ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ, ဘၣ်ဃးဒီးလၢအဝဲဒၣ်, Hello သကိးမုၣ်, အဆၢချ့ဧါ, Hello England, Hello America. အဝဲ တၢ်သးဝံၣ်တဖျၢၣ်လၢ under the same flag of Karen န့ၣ်မ့ၢ်နီၤ, တနံၤညါအံၤန့ၣ် ယကဖှံးထီၣ်အလီၢ်ခံကတၢၢ်လီၤ. ယတဖှံးနီတဘျီလၢၤဘၣ်မ့ၢ်လၢခံန့ၣ် Happy Valentine Day မ့ၢ် thank you. အဝဲ hello, thank you. အအံၤတနံၤညါအံၤန့ၣ်နီၤ ပှၤကကွၢ်လီၤလၢဒီဒူၣ်လၢ live ခိၣ်. Thank you husband, thank you my wife. Happy Valentine Day ဘျီ မုၢ်ဆ့ၣ်ထီၣ်လၢ Valentine Day တနံၣ်တဘျီ, လီၤအဲၣ်လိာ်သး ဟ့ၣ်လိာ်သးတၢ်, လီၤအ့ၣ်လိာ်သးဒီနံၣ် တူၢ်န့ၢ်ဝဲ. ပှၤမ့ၢ်တဲအလၢနသးကဲၤဟီဧါဒီး, ယသးကဲၤ, နမ့ၢ်တဲလၢယသးကဲၤပှၤတဒူၣ်န့ၣ် သ့ၣ်နတဲသ့မး. တၢ်ယဲ, ယပှၤယဝၤကပှ့ၤန့ၢ်တၢ်တန့ၢ်နီတမံၤ. အဝဲယဟံၣ်အဆံလၢလံဒီး ယဲယၤန့ၣ် ယ Valentine Day န့ၣ် အိၣ် every day လီၤမး. အတအိၣ်ထဲလၢအဝဲဒၣ် February 14 တ day တသီဘၣ်. တၢ်သးဝးကညီတနီၤနီၤန့ၣ်မး အဝဲ active အီၤလဲၣ် မ့တမ့ၢ်လဲၤကိၢ်ဘၣ်. အဃိန့ၣ် အံၤ တပာ်ဖှိၣ်သးနီတခီ, အိၣ်အ့ၣ်လိာ်သးလဲလဲ. တၢ်လၢ Valentine န့ၣ်နီၤ, နမါန့ၣ်အိၣ်ယံၤဂ့ၤ အိၣ်ဘူးဂ့ၤနီၤ, အဝဲဒၣ် တၢ်ခဲလၢာ်ခဲဆ့န့ၣ် အဝဲလိၣ်တၢ်အဲၣ်တၢ်ကွံလီၤမး. တၢ်လၢ Valentine Day န့ၣ် တမ့ၢ်ထဲလၢပှၤဒီမါဝၤအဂီၢ် ပှၤဝဲဒၣ်အဂီၢ်ဘၣ်. တၢ်လၢ Valentine Day န့ၣ် လၢပှၤကိးဂၤဒဲးအဂီၢ်လီၤမးနီၤ. ယတတဲဘၣ်တၢ်နီတမံၤမံၤဒံးဘၣ်. အဘၣ်လဲၤသးရှုံးလံန့ၣ် ဟါ, ဟါ. ယဲ, ပဝဲဒၣ်ပဟံၣ်ပဝးစ့ခဲလၢာ်လီၤ. ပဟ့ၣ်အီၤလၢ scale လီၤ. ဒီးတၢ်ခဲ တၢ်ကဲသိးဒီးလၢပဝဲ တၢ်လၢပမၤသ့ၣ်တဖၣ်အံၤနာ်က့န့ၣ် ပှၤပိာ်ခွါလၢတတူၢ်လိာ်ဘၣ်ကအိၣ်မးနီၤ, ပှၤတဒူၣ်န့ၣ်နာ်က့ ပတဟံးယံၤဘၣ်. အဘၣ်လဲၣ်န့ၣ် ပဘၣ်အ့ၣ်လိာ်သးဒံးဧါ, နဘၣ်အ့ၣ်လိာ်သးဒီးယုၢ်လၢကျိၣ်စ့ဂ့ၤ, နခိၣ်သၣ်ဃ့ဆါ, နဟံးနဝၤန့ၣ်မး, နလိၣ်ဘၣ်တၢ်မနုၤလဲၣ်, နလိၣ်ဘၣ်လၢအဘၣ်ဟ့ၣ်နၤစ့ခဲလၢာ်, ဝံၤလီၤတၢ်လၢနဘၣ်သးန့ၣ် နပှ့ၤလီၤနၤဘၣ်ဆ့ၣ်နီၤနံၤန့ၣ် အဝဲနတူၢ်ဘၣ်မုာ်မး, ဒ်ဧါ. မ့မ့ၢ်လၢနၤစ့ယၤစ့ နၤလီၤတၢ်တဝၤ ယၤလီၤတၢ်တဝၤ နၤတဲအါလိာ်သးလၢကျိၣ်စ့တၢ်ဂ့ၢ်တၢ်ကျိၤ, ယဟံၣ်ယဝၤတမ့ၢ်တၢ်တဒူၣ်န့ၣ်အဂီၢ်ဘၣ်. အဃိသတးန့ၣ် ယဲယၤန့ၣ်မး ယစီမံကိန်း, ယစီမံကိန်းန့ၣ် အမ့ၢ်လၢထီၣ်ပှဲၤထီၣ်န့ၣ် ယပီသ့မး, ယစီမံကိန်းမ့ၢ်တလၢထီၣ်ပှဲၤထီၣ်ဘၣ်ဒီး ဘၣ်ဃးဒီးလၢ ယက take a stress just because of the relationship ဒီး no, I'm so sorry. အဝဲဒၣ်ဘၣ်မနုၤအဃိသတးလဲၣ် ယအိၣ်လၢဟီၣ်ခိၣ်ချၢတဘ့ၣ်မး, အဝဲယကဘၣ်အိၣ်ဒီး တၢ်သူၣ်မုာ်သးမုာ်လၢယလီၢ်ကီၢ်န့ၣ် ယကဘၣ်အိၣ်လၢယကစၢ်စဲးလီၤမး. အဃိန့ၣ် ယတဟံးန့ၢ် stress လၢ outside of my life ဘၣ်, တၢ်ခဲလၢာ်ခဲဆ့လၢခဲလၢယအိၣ်န့ၣ် ကဘၣ်တူၢ်လိာ်ယၤမး ယန့ၣ်ဒ်ဧါ. ယ Valentine Day ဒုး ယတန့ၢ်ဘၣ်တၢ်နီတမံၤဘၣ်. အအံၤပှၤမ့ၢ် အဝဲဒၣ်ပှၤမ့ၢ်ပျးလီၤဝဲဒၣ် Happy Valentine Day ယထံၣ်တဂၤခံဂၤလံ လၢပှၤ Australia ပှၤယိၤကီၢ်ဒုး တၢ် 14 သီတုၤလံမး, ပျးလီၤဒီဒူၣ်လံ. ယကွၢ်န့ၣ် တနီၤနီၤနၤဆါဘၣ်ယမဲာ်ယဲ တၢ်မတၤယတလဲၤတဲဘၣ် ယမ့ၢ်လဲၤတဲဘၣ်ဒုးဘၣ်ကတၢၢ်လၢ တၢ်ကမံၤတဲာ်န့ၣ် ဘၣ်သးတဲဝဲညါ တၢ်သးအဃိန့ၣ် ဘၣ်ထံၣ်သူၣ်ထံၣ်သးပယၤလၢလၢတဲန့ၣ် အဝဲသယိၣ်စီၤထီၣ်ဝဲ ယကဘၣ်ထံၣ်သးမး အမ့ၢ်ဒီး his money is my money, my money is mine. အမ့ၢ်ဒီး ယတဲသုဘၣ်ပိာ်ခွါလၢ အဝဲတအါမါက့ဘၣ်, ဟ့ၣ်အမါက့လၢ ski, ဘျီတနီၤနီၤန့ၣ် အမါမၤတၢ်မၤကစၢ်မၤတၢ်မၤမၢအမါလီၤတၢ်တဝး ကစၢ်လီၤတၢ်တဝးတဒူၣ်န့ၣ်မး, ပိာ်ခွါတဒူၣ်န့ၣ် တမ့ၢ်ပိာ်ခွါပိာ်ကျိၤဘၣ် ယတဲနၤ. ပမါတဂၤန့ၣ် ပမ့ၢ်သးကိၢ်လၢအကလံၣ်အီၣ်ပှၤ, ပမါတဂၤန့ၣ် ပမ့ၢ်သးကိၢ်လၢအပီပှၤန့ၣ် အမ့ၢ်ဟံးပစ့ခဲလၢာ်န့ၣ် ကဲန့ၣ်ကဲန့ၣ်မတၤဒ်န့ၣ် ပမ့ၢ်သူၣ်ကိၢ်သးဂီၤတၢ်ဘၣ်ဘၣ်န့ၣ် ပီမးမတၤဒ်လဲၣ်. မ့ၢ်ဧါ. အဃိသတးန့ၣ် that's not happy a relationship. No, it's not. The topic န့ၣ်မး just like every day. အီစူလၢစဲး, အီစူလၢစဲး. အိၣ်, ယ phone ဘဲလၢပယၤ, အိၣ်. Okay, ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ ကိးဂၤဒဲး. တဟါညါအံၤန့ၣ် စကဲမူခဲတဲဝဲဒၣ်ဘၣ်ဃးဒီးလၢထံလီၢ်ကီၢ်ပူၤတၢ်ဂ့ၢ်တၢ်ကျိၤစ့ၢ်ကီးလီၤ. ဒီးကဘၣ်ဃးဒီးဝဲဒၣ်လၢသုးက့ယဲၢ်ဒီး သုးက့ယဲၢ်တၢ်အိၣ်သးတစဲးဖိ လၢအမ့ၢ်ဝဲဒၣ် အဝဲဒၣ်ပကၠီ အဝဲဒၣ်ပဒိၣ်ကျၢၤစ့တဲလီၤတၢ်ဘၣ်ဃးဒီးလၢ PC, DKBA, BGF မၤစၢၤဝဲဒၣ်ပယီၤသုးမီၤစိရိၤလၢဖၣ်ပူၣ်တကပၤန့ၣ်မ့ၢ်နီၤ. အဃိန့ၣ် ပကဟဲပဲာ်ထံနီၤဖးတၢ်ဂ့ၢ်တၢ်ကျိၤခါန့ၣ်တစဲး ဒီး ဘၣ်ဃးဒီးတၢ်ဂ့ၢ်ဝဲန့ၣ်အဖီခိၣ်န့ၣ် တချုးလၢယလဲၤဖဲန့ၣ်ဘၣ်န့ၣ် အဝဲယအဲၣ်ဒိးဟဲပၠးဝဲဒၣ်ကမျၢၢ်သ့ၣ်တဖၣ်မ့ၢ်နီၤ လၢ အဝဲဒၣ်ပှၤကွဲးလီၤဝဲဒၣ်လံာ်တဂၤ, ပှၤတဂၤအံၤန့ၣ် အ Facebook န့ၣ် အမံၤဝဲဒၣ်လၢ ဘၣ်ဃးဒီးသုးခိၣ် Harry တၢ်ဂ့ၢ်န့ၣ်မ့ၢ်နီၤ. သုးခိၣ်တမ့ၢ်ဘၣ် ကမျၢၢ်လီၤ အဝဲက့ၤကဲထီၣ်ကမျၢၢ်ဖးယံာ်လံ တဘၣ်ဆဲးလၢ KTLA ဘၣ်ဖးယံာ်လံ တဘၣ်ဆဲးစ့ၢ်ကီးလၢ DKBA ဘၣ်ဖးသ့ၣ်ဖးယံာ်လံ ဒီးက့ၤအိၣ်ဒ်သိးကမျၢၢ်တဂၤနာ်က့ဖးယံာ်လံ ဒီးက့ၤအိၣ်ဒၣ်လၢယိၤကီၢ်ပူၤနာ်က့န့ၣ် ဖးယံာ်ထီၣ်လံ. အဃိသတးန့ၣ် ပှၤကညီတဂၤလၢအဝဲကွဲးလီၤဒၣ်ဘၣ်ဃးဒီး ဒးဘီလဲၤဖီၣ်ဝဲဒၣ် Harry တၢ်ဂ့ၢ်န့ၣ်နီၤ, ပှၤ Facebook တဖျၢၣ်န့ၣ် အမံၤလၢ Thunder ကီၢ်သူလ့ၤန့ၣ် သုသ့ၣ်ညါလီၤ. အအိၣ်လၢ Sweden အမဲာ်သၣ်န့ၣ်လီၤအဲၣ်သိးဒီးကီၤလါ ကဲသိးပယီၤ အမံၤဟီဒ်န့ၣ် လၢကၠီၤဝါခု လၢညါခါန့ၣ် အဝဲဒၣ်လၢညါခါဘၣ်ဃးဒီးလၢ လၢဘ့ၣ်ဘၣ်လၢပှၤတ့ထီၣ်လၢသီလဲၤထါဟွးလၢပှၤသံ ပှၤသုးဖိအသံသ့ၣ်တဖၣ် ပှၤကွဲးလီၤဒၣ်ကွဲးနီၣ်ကွဲးဃါဝဲဒၣ်အမံၤလၢခံလီၤန့ၣ် အဝဲသ့ၣ်တဲလၢပယီၤဟဲတုၤလီၤတၢ်န့ၣ် တမ့ၢ်ဘၣ် ဝဲကဲဒၣ်ပှၤတဒူၣ်န့ၣ် တၢ်ရဲၣ်တၢ်ကျဲၤလီၤ. မ့ၢ်လီၤဒ်န့ၣ် တကးဒံးဘၣ်န့ၣ် ကၠီၤဝါခုတဂၤန့ၣ် လၢညါခါန့ၣ် အဝဲတဲဝဲဒၣ်ယဲလဲၣ်န့ၣ် KTLA န့ၣ် ဒီကရူၢ်ဒီကရၢန့ၣ်တဲဒၣ် မ့ၢ်ဟဲက့ၤလီၤန့ၣ် အကကွံာ်လီၤလၢဃိၣ်လိာ်ကျိပူၤလီၤမ့ၢ်နီၤ ပှၤတဂၤန့ၣ်မ့ၢ် ဒီးပှၤတဂၤန့ၣ်န့ၣ် အဝဲမံၤလၢကၠီၤဝါခုန့ၣ် အက့ၤလီၤတယံာ်ဒံးဘၣ် အက့ၤလီၤဟဲက့ၤထီၣ်မီၢ်မီၢ်ဖိဒံးလီၤ အိၣ်လၢ Sweden ဒီးဘၣ်ဃးဒီးလၢတၢ်ဖီၣ်တၢ်သုးခိၣ် Harry အတၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်လၢအ Facebook ခံန့ၣ် မ့ၢ်ဒ်လဲၣ် တဲဝဲဒၣ်နီၤ. ကမျၢၢ်ဖိတဂၤအိၣ်ဒီးအကျိတစှၤန့ၣ် ဃုခိၣ်နွံခိၣ်န့ၣ် တကြၢးလၢပှၤဖီၣ်အီၤဧါ. ယကစံးဆၢနၤ ကမျၢၢ်ဖိတဂၤ အိၣ်ဒီးအကျိ ဃုခိၣ်နွံခိၣ်န့ၣ် တကြၢးလၢအဖီၣ်န့ၣ် ဒီးကမျၢၢ်ဖိတဂၤန့ၣ် အကျိန့ၣ်အိၣ်လၢကညီကီၢ်တကပၤ, ဒီးကမျၢၢ်ဖိတဂၤန့ၣ် အဝဲကဲဝဲဒၣ်န့ၣ်ကမျၢၢ်ဧါ, ဒီးကမျၢၢ်ဖိတဂၤန့ၣ်န့ၣ် အကျိဃုခိၣ်နွံခိၣ်န့ၣ် အအိၣ်လၢနပှၤကညီဖီၣ်စုကဝဲၤဖိသ့ၣ်တဖၣ် အတၢ်လီၢ်တၢ်ကျဲလၢအပၢဝဲန့ၣ်ဧါန့ၣ် က့ၤသံကွၢ်လီၤကဒါနကစၢ်သး, ဟဲအိၣ်လၢထံဒိၣ်ကီၢ်ဒိၣ် တၢ်သ့ၣ်ညါတထီၣ်ဘး တၢ်သ့ၣ်ညါ တၢ်ဃုသ့ၣ်ညါထံကီၢ်တၢ်အိၣ်သးမး, မ့ၢ်အိၣ်တမီၢ်အံၤန့ၣ် သုက့ၤလီၤလၢကီၢ်သူလ့ၤ တနံၣ်အဝီ 50 60 တမ့ၢ်သုက့ၤမၤဂ့ၤတၢ်ဘၣ်. သုက့ၤဟ့ၣ်လီၤဝဲဒၣ် wrong information လၢ leader သ့ၣ်တဖၣ် လၢခိၣ်နၢ်သ့ၣ်တဖၣ်အိၣ်ဃိန့ၣ် သုခိၣ်သုနၢ်သ့ၣ်တဖၣ်န့ၣ် မ့ၢ်မၤတၢ်မၤန့ၣ် တမၤလၢဆိကမိၣ်ထံဆိကမိၣ်ဆးနီတဘျီဘျီဘၣ်. ဘၣ်ဒ်န့ၣ် တဲဝဲဒၣ် အဂၤတခါန့ၣ်အိၣ်လၢယိၤကီၢ်အဃိ အဘၣ်တၢ်သိၣ်တၢ်သီဧါ, အမ့ၢ် အအိၣ်ဒီးအကျိတစှၤန့ၣ် ဃုခိၣ်နွံခိၣ်ဘၣ်, အဝဲဒၣ်အဃိသတးန့ၣ် ဘၣ်တၢ်ဖီၣ်အီၤန့ၣ် သုလဲၤဖီၣ်ဝဲဒၣ်ပှၤတဂၤန့ၣ် တမ့ၢ်လၢအိၣ်လၢသုဟီၣ်ကဝီၤအပူၤဘၣ်, အိၣ်လၢယိၤကီၢ်အပူၤ. အဃိန့ၣ် သုလဲၤဖီၣ်တၢ်န့ၣ် သုတကြၢးဖီၣ်ဘၣ် ယကစံးဆၢနၤ ဝံၤလီၤဒ်န့ၣ် အဂၤတခါန့ၣ် အိၣ်လၢယိၤကီၢ်ပူၤအဃိဘၣ်တၢ်, အမ့ၢ်နအိၣ်လၢယိၤကီၢ်ပူၤ နအိၣ်လၢနကျိနဝၣ်န့ၣ် တဘၣ်တၢ်သိၣ်တၢ်သီဘၣ်, နလဲၤစံးမ့ၢ်တအိၣ်ဘၣ်န့ၣ်, န KNU ခိၣ်နၢ်တဒူၣ်န့ၣ်ခီဒုး လၢအဟံၣ်န့ၣ် လၢယိၤကီၢ်ပူၤတကပၤန့ၣ် အကျိအိၣ်ကိးဂၤဒဲးလီၤ. အဘၣ်လီၤဒးဘီတလဲၤဖီၣ်တရူၢ်ဝံၤ လၢယိၤကီၢ်ပူၤန့ၣ် အဃိသတးန့ၣ် ဘၣ်ဃးဒီးလၢဒးဘီလဲၤဖီၣ် Harry တၢ်ဂ့ၢ်န့ၣ် အတဘၣ်ဆဲးလၢ Harry မၤကမၤကမၣ်အီၤနီတမံၤဘၣ်. အဝဲသ့ၣ်ကခဲအံၤန့ၣ် အကတဲထီၣ်ဝဲဒၣ်လၢ live ခိၣ် ကတဲလၢ KIC တၢ်ကစီၣ်မဲာ်ညါန့ၣ် ကကၠီပျၢ်ဆဲးဝဲဒၣ်လၢပှၤတဂၤအံၤမၤကမၣ်အီၤလၢထံကီၢ်တၢ်သိၣ်တၢ်သီ, ပှၤတဂၤအံၤမၤကမၣ်ဝဲဒၣ်တၢ်လၢသုးအကျါန့ၣ် အကၠီပျၢ်ဆဲးတအိၣ်နီတမံၤမံၤဘၣ်. အဃိန့ၣ် ဖဲမဟါကၢန့ၣ် အတၢ်အုးတဒုန့ၣ်န့ၣ် အတၢ်အုးမိၢ်တဒုန့ၣ် တဲဒၣ်လၢခီဖျိလၢ Harry န့ၣ် နဃ့ဘူၣ်ဒၣ် နဃ့ဘူၣ်ဒၣ်နတၢ်လီၤနသးအဃိန့ၣ် နဘၣ်လံဧါ နထံၣ်ဘၣ်လံဧါန့ၣ် ဖျါထီၣ်လံ. ဖီၣ် Harry တၢ်ဂ့ၢ်န့ၣ် လၢတၢ်ဂ့ၢ်မနုၤလဲၣ်. ဖီၣ် Harry န့ၣ်လၢ Harry တဲကမၣ်ဘၣ်အီၤလၢ တဲကမၣ်တမ့ၢ်ဘၣ် တဲတၢ်မ့ၢ်တၢ်တီလီၤလၢ အမၤနၢၤမၤဃၣ်ဝဲဒၣ်ထံဖိကီၢ်ဖိလၢဖလူန့ၣ်လီၤ. ဒီးလၢအံၤတဂၤခီဒုန့ၣ်န့ၣ် ကၠီၤဝါခုၣ်တဂၤခီဒုန့ၣ် တဲဒၣ်လၢ အဝဲဒၣ် အကျိဃုခိၣ်နွံခိၣ်န့ၣ် တၢ်တကြၢးဖီၣ် တကြၢးဖီၣ်ဘၣ် အဘၣ်လဲၣ် ပှၤအိၣ်လၢယိၤကီၢ်ပူၤ ဒီးပှၤအိၣ်လၢကျိဃုခိၣ်နွံခိၣ်န့ၣ် အိၣ်လၢယိၤကီၢ်ပူၤန့ၣ် အဘၣ်တၢ်သိၣ်တၢ်သီအတဘၣ်ဘၣ်. အမ့ၢ်အတဘၣ်ဘၣ်. ဘၣ်ဆၣ်သနာ်က့န့ၣ် အတဘၣ်တၢ်သိၣ်တၢ်သီဘၣ် အိၣ်လၢယိၤကီၢ်ပူၤဒီး ယိၤကဘၣ်လဲၤဖီၣ်သု အဝဲလဲၤကဲထီၣ်လၢသုဘၣ်လဲၤဖီၣ်လၢကျဲမတၤဒုတဘိလီၤ. မ့မ့ၢ်လၢ PDF ဖိတဂၤလၢအလဲၤပှ့ၤန့ၢ်သုကျိသုဝၣ် ပၢၤကီၢ်ယိၤပၢၤကီၢ်ချုးန့ၢ်အီၤ, အခးဘၣ်ယိၤပၢၤကီၢ်လၢကျိဟီဒုး အစံၣ်ဖျိးလၢသုအိၣ်တုၤလံမုၢ်, သုဟဲက့ၤဆှၢတၢ်လၢယိၤစုပူၤသ့မုၢ်. Harry တဂၤဒီး အဝဲဒၣ်အိၣ်လၢယိၤကီၢ်ပူၤ အိၣ်လၢအကျိဃုခိၣ်နွံခိၣ် သုဘၣ်ဟဲဖီၣ်လၢဖးဖီမုၢ်တကွၢ်လါ ဆံတနၣ်ရံၣ်, သုဆိကမိၣ်လၢတၢ်လီၢ်ဝဲန့ၣ်န့ၣ် အဟံၣ်န့ၣ်အိၣ်လၢတၢ်နၢၣ်ထံးအဃိန့ၣ် သုလဲၤလၢဖးဖီမုၢ်တကွၢ်လါ အဝဲသုကးဘၢပၠးလၢသုမဲာ်သုနါ, ဝံၤဘျီသုလဲၤဖီၣ်ပၠးဘၣ်ညီ သုဆိကမိၣ်လၢပှၤမံလၢာ်လံ, အဃိန့ၣ် သုလဲၤဒ်သိးတမျၢ်န့ၣ်, ပှၤတဂၤန့ၣ် မ့ၢ်မၤတၢ်ကမၣ်နီၢ်ကီၢ်န့ၣ် လဲၤတဲလၢယိၤပျ့ၤမး အဟံၣ်ပူၤကျိမ့ၢ်အိၣ်ယဲၢ်ခိၣ်ဃိဒီး အလဲၤစ့မ့ၢ်တအိၣ်ဘၣ်ဒီး အိၣ်လၢပှၤကီၢ်ပူၤမၤကမၣ်တၢ်သိၣ်တၢ်သီဒီး ယိၤသိဝဲဒၣ်န့ၣ် သုဘၣ်ဟဲလီၤဖီၣ်ဘၣ်ညီဒ်သိးတမျၢ်အလီၢ်အိၣ်ဧါ. ယကတဲသု သုကဟဲဖီၣ်ဝဲဒၣ် Harry လၢယိၤကီၢ်ပူၤန့ၣ်မး, နသုကရှင်းပြလီၤခဲခဲအံၤလၢ သုကရှင်းပြလီၤခဲခဲအံၤလၢ သုဖီၣ်န့ၢ်တၢ်ဂ့ၢ်ဝဲအံၤ မၤကမၣ်တၢ်ဝဲန့ၣ် သုရှင်းပြတဘၣ်နီတခါခါဘၣ်. ဖျါခဲဖျါထီၣ်ဝဲဒၣ်ခဲလၢာ်ခဲဆ့န့ၣ်လၢ နသုသးတမုာ်ဘၣ်လၢအဝဲဝ့ၤဖးဘၣ်နသုန့ၣ်လီၤ. အဝဲန့ၣ်သုတၢ်အိၣ်မူသုသကဲးပဝး လၢသုမၤတ့ၢ်ဃာ်ဝဲဒၣ်လီၤ. အဃိသတးန့ၣ် ပှၤကီၢ်ချၢတဲတၢ်န့ၣ် ခီဖျိလၢသုတၢ်အိၣ်မူသုသကဲးပဝး သုဟိးထီၣ်သုမၤသံတၢ် သုဟိးထီၣ်သုမၤဆါတၢ်အဃိသတးန့ၣ် ပှၤကီၢ်ချၢတဲတၢ်လီၤ. သုတဲလၢပှၤကီၢ်ချၢတဲကြီတၢ်, ပှၤကီၢ်ချၢတဲတၢ်တဒူၣ်န့ၣ်ဧါ, နသုကမျၢၢ်အကလုၢ်လဲလဲလီၤ. ပှၤကီၢ်ချၢတဲတၢ်တဒူၣ်အံၤန့ၣ် အတတဲတၢ်လၢဟးထွဲထီၣ်ဝဲနီတခါခါဘၣ်. အ copy ဝဲဒၣ်ကမျၢၢ်တၢ်တူၢ်ဘၣ်ဒီး အတဲန့ၢ်တၢ်လၢကမျၢၢ်အဂီၢ်လီၤ. အဘၣ်လဲၣ် ပမ့ၢ်တတဲန့ၢ်တၢ်လၢကမျၢၢ်အဂီၢ်ဘၣ်န့ၣ် ကမျၢၢ်တၢ်တူၢ်ဘၣ်န့ၣ် အတလီၤစှၤဘၣ်အဃိန့ၣ် ပှၤကျိအိၣ်ဃုခိၣ်နွံခိၣ်န့ၣ် လၢယိၤကီၢ်ပူၤသုဘၣ်လဲၤဖီၣ်အလီၢ်အိၣ်ဘၣ်. အဘၣ်တၢ်သိၣ်တၢ်သီ အတဘၣ်တၢ်သိၣ်တၢ်သီဘၣ်. လၢညါခါန့ၣ်မး ဖုဘၣ်ဝါအမါန့ၣ် ခဲခဲအိၣ်လၢထီၣ်ပူၤ, အိၣ်လၢထီၣ်ပူၤလၢမတၤဒုအဃိလီၤ. ဖုဘၣ်ဝါအမါန့ၣ် လၢညါခါန့ၣ် အဲၣ်စ့ဝါက့ၤပာ်ခူသူၣ်ကျိဒီဒူၣ်ဒီထၢလၢဟံၣ်ဖးလာ် အဘၣ်လီၤ. အဲၣ်ဘၣ်အဲၣ်စ့ဝါ ဒီးမၤသကိးလၢဖုဘၣ်ဝါအဃိသတးန့ၣ် တုၤလၢခံန့ၣ် KNU ခိၣ်နၢ်သ့ၣ်တဖၣ်န့ၣ် သ့ၣ်ညါလၢဖုဘၣ်ဝါအမါဟံၣ်န့ၣ်အိၣ်လၢကျိန့ၣ် လဲၤတဲဝဲဒၣ်လၢယိၤန့ၣ်, ယိၤဟဲမှံဝဲဒၣ်ဟံၣ်န့ၣ် ထံၣ်ဝဲဒၣ်ကျိန့ၣ် ဖုဘၣ်ဝါအမါန့ၣ် လီၤလၢထီၣ်ပူၤတုၤလၢမုၢ်မဆါတနံၤညါအံၤနီၤ. န့ၣ်ကျိန့ၣ်မတဂၤတၢ်လဲၣ်, အဲၣ်စ့ဝါတၢ်လီၤ. လၢခံန့ၣ် ဖဲလၢ ဖုဘၣ်ဝါအမါဘၣ်ကွၢ်ဆၢၣ်မဲာ်လၢ တရားရုံး လၢခီၣ် ဘၣ်လဲၤအိၣ်လၢထီၣ်ပူၤအဆၢကတီၢ်, ဖဲန့ၣ်န့ၣ် ဖုဘၣ်ဝါန့ၣ် ဆိးက့လၢအသဲအသးအိၣ်လၢ ICU အဆၢကတီၢ်န့ၣ်, အဲၣ်စ့ဝါန့ၣ် ထီၣ်လၢလဲခိၣ်န့ၣ် တဲဒ်လၢဖုဘၣ်ဝါန့ၣ် အီၣ်ဟုၣ်အကျိၣ်အစ့ တၢ်ဆါန့ၢ်အီၤကျိတဂ့ၤဘၣ်. ဖုဘၣ်ဝါဟံးန့ၢ်အီၤကျိလၢ ယိၤအိၣ်န့ၣ် အလီၤန့ၢ်ဝဲဒၣ်အကမၣ်မးတတိၤဒံးဘၣ်. န့ၣ်အဲၣ်စ့ဝါမၤဝဲဒၣ်န့ၣ် အပတီၢ်ထဲထဲန့ၣ်ညါ ပှၤမ့ၢ်ဘၣ်သးသူၣ်က့ၣ်သးကါလၢနသုဖီခိၣ်န့ၣ် ယတဲသု သုအိၣ် KNU တဒူၣ်န့ၣ် သုအိၣ်မဲာ်စီၤပူၤသုဟးပှ့ၤဟံၣ်လၢပှၤမံၤပှၤသၣ် သုဟးပှ့ၤဟီၣ်ခိၣ်လၢပှၤမံၤပှၤသၣ်လဲလဲလီၤ. လၢကံၢ်မဲလၢမုၢ်ယုၢ်လၢမဲၢ်ရမၣ်တဒူၣ်န့ၣ် သုပှ့ၤဟံၣ်န့ၣ်လၢပှၤမံၤပှၤသၣ်လဲလဲလီၤ. သုဟံၣ်ပူၤန့ၣ်ကျိအိၣ်ကိးဂၤဒဲးလီၤ. ပှၤမ့ၢ်ဘၣ်သးသူၣ်က့ၣ်သးကါန့ၣ်သုန့ၣ် ပှၤလဲၤတဲသုသ့တကဲလၢၤဘၣ်လံ. အဘၣ်လဲၣ်, တၢ်အိၣ်မူလၢသုတၢ်အိၣ်မူန့ၣ် ပှၤတစဲးဘၣ်အဃိသတးဒီး ပှၤတဘၣ်သး copy ဒီး ပှၤတဘၣ်သးအိၣ်မူဒ်သိးနသုဘၣ်. ဖုဘၣ်ဝါအမါတုၤလၢကခဲအိၣ်လၢထီၣ်ပူၤဒ်လီၤ လၢတၢ်ဂ့ၢ်မနုၤလဲၣ်. အဲၣ်စ့ဝါက့ၤပာ်ကျိလၢအဟံၣ်အဃိန့ၣ်, ဒီးလၢတၢ်ဂ့ၢ်မနုၤလဲၣ်, KNU ခိၣ်နၢ်သ့ၣ်တဖၣ်န့ၣ် လဲၤတဲဒၣ်လၢယိၤပလံးအဃိသတးန့ၣ် ပလံးဟဲစံးဝဲဒၣ်ဒီး ကျိပၢၢ်ထီၣ်ဒီးအီၤန့ၣ် ဘၣ်လၢအိၣ်လၢထီၣ်ပူၤ, အဝၤဒီးသံအကစၢ်ဘၣ်လၢအိၣ်လၢထီၣ်ပူၤ. သုတၢ်အိၣ်မူလီၤသးဆါထဲလဲၣ်. အအံၤန့ၣ် ကၠီၤဝါခုၣ်ပယီၤဘွဲ့မဲာ်တဂၤအံၤ အမဲာ်သၣ်ယဲသိးကီလးန့ၣ်, တၢ်လၢပှၤမဲာ်သၣ်အပိၢ်စၢ်ယဲသိးကီလးန့ၣ် အသးခဲအံၤ, အသးတကပီၤဘၣ်. အဃိသတးန့ၣ် အမ့ၢ်ကၠီၤဝါခုၣ် ကမျၢၢ်တဂၤယိယိဖိန့ၣ် အအိၣ်လၢယိၤကီၢ်ပူၤ အဝဲအကျိအိၣ်န့ၣ် ယိၤကဘၣ်လဲၤဖီၣ်, အတမ့ၢ်ဒၣ်ဘီကဘၣ်လဲၤဖီၣ်ဒ်သိးတမျၢ်ဘၣ်. မ့ၢ်ဘျီဒ်န့ၣ် သုတဲလၢအတၢ်ကမၣ်အိၣ်အဃိန့ၣ် သုဘၣ်လဲၤဖီၣ်, သုလဲၤဖီၣ်ဒီးသုဖီကစၢ်တဂၤန့ၣ် အတၢ်ကမၣ်အိၣ်, အမါန့ၣ် အတၢ်ကမၣ်အိၣ်ဧါမ့ၢ်ဧါ. အမါန့ၣ် အတၢ်ကမၣ်တအိၣ်ဘၣ်အယ့ၢ်ပူၤန့ၣ် သုက့ၤဖီၣ်ဃုာ်လၢအမါန့ၣ်, စးထီၣ်လၢသုတွံၢ်လီၤပှၤညီလၢဟံၣ်ပူၤန့ၣ် သုဘိၣ်ဘၢပှၤမဲာ်သၣ်ချံ တုၤလၢအဝဲဒၣ်ကညီကီၢ်ထံကျိဝၢ်တကပၤမး သုအိးထီၣ်က့ၤပှၤမဲာ်သၣ်ချံဘျီန့ၣ် သုစးထီၣ်မၤဒၢၣ်ဝဲဒၣ်ပှၤညီဖဲန့ၣ်. ဘၣ်သ့ၣ်သ့ၣ်န့ၣ် သုမ့ၢ်လဲၤတဲလၢယိၤလၢအကျိအိၣ်ဃုခိၣ်နွံခိၣ်မးန့ၣ် ယိၤဟဲဖီၣ်န့ၣ်မး, အမါန့ၣ် အမဲာ်သၣ်တဘၣ်ညီထီၣ်လၢၤဘၣ်စုနၢယဲၢ်ဘိဘၣ်. အမါန့ၣ် သုမၤဒၢၣ်ပၠးအမါတဂၤန့ၣ်န့ၣ် အတၢ်ကမၣ်တအိၣ်နီၤ, သုမ့ၢ်တဲလၢပှၤဝၤတၢ်ကမၣ်အိၣ်န့ၣ် okay, အဝၤန့ၣ်တကျိးဘၣ်မ့ၢ်ဧါ, ကသံၣ်ကစၢ်, ဟးတၢ်ကရၢကရိတဖုဂ့ၤတဖုဂ့ၤတဒိကနၣ်တၢ်ဘၣ်, ထားလိုက်ပါတော့. သုလဲၤဖီၣ်ထီၣ်န့ၣ် သုလဲၤဖီၣ်ပၠးလၢပှၤမါတဂၤန့ၣ် အဒၢပၠး, သုကးပ့ၤပၠးလၢအမဲာ်သၣ်ချံ သုက့ၤကိးအဆၢကတီၢ်န့ၣ်, က့ၤတုၤလၢသုတၢ်လီၢ်မး သုအိးထီၣ်က့ၤအမဲာ်သၣ်ချံ, ဝံၤန့ၣ် သုမၤဒၢၣ်အဝၤန့ၣ် အစးအသံကွၢ်နသုယိယိဖိလီၤ. နသုမၤဒၢၣ်ယဝၤန့ၣ် တၢ်ဂ့ၢ်မတၤဒ်လဲၣ်, နဝၤန့ၣ် အတၢ်ကမၣ်အိၣ်, အတၢ်ကမၣ်အိၣ်မတၤဒ်လဲၣ်န့ၣ် နသုလၢ်ဝဲဒၣ်ပှၤမါတဂၤန့ၣ် အမဲာ်သၣ်န့ၣ် တုၤဒၣ်လဲာ်လၢ တဂီၤညါအံၤမးန့ၣ် အတၢ်ညီထီၣ်ဒံး အဘၣ်လဲၣ်, ပိာ်ခွါအစုအဃိသတးန့ၣ်, အဃိန့ၣ် သုတၢ်ဖံးတၢ်မၤဝဲန့ၣ်န့ၣ် အတရားဝင်ဧါ. ဘၣ်ဃးဒီးလၢသုကၠီပျၢ်ဆဲးလၢသုဖီၣ်တၢ်ဟဲရံၤတခါအံၤန့ၣ်ယါ, အတရားဝင်တအိၣ်နီတထံၣ်ဒံးဘၣ်. လၢဝဲတဂၤတဲလၢမနုၤလဲၣ်, နတၤလီၤနသးအဃိန့ၣ် နကိာ်ဘိတသ့ဘၣ်အဃိန့ၣ် နဘၣ်လံ. အခီပညီန့ၣ် ဒၣ်ဘီသးတမုာ်အီၤဘၣ်လၢအတဲ expose ဝဲဒၣ်ဒၣ်ဘီတၢ်ဂ့ၢ်တၢ်ကျိၤလီၤ. အအံၤကၠီဝါခုၣ်ဒီးတဲဒီးဒၣ်လၢအတၢ်န့ၣ် အိၣ်လၢအကျိအိၣ်လၢဝါ, မ့မ့ၢ်လၢအတၢ်အိၣ်လၢအကျိအိၣ်လၢဝါ အိၣ်လၢဖလူသဝီပူၤ, အိၣ်လၢကညီကီၢ်တကပၤ အကဲထီၣ်ကမျၢၢ်လံ အိၣ်လၢအကျိအိၣ်လၢဝါဒီး ပကတဲတမျိုး, ဝဲအိၣ်လၢယိၤကီၢ်ပူၤ အိၣ်လၢအကျိန့ၣ် လဲၤဘၣ်ဆဲးလၢဒၣ်ဘီလၢကျဲမတၤဒ်တဘိလဲၣ်. နသုကၠီပျၢ်ဆဲးလၢတရားဝင်တအိၣ်နီတထံၣ်ဘၣ် ယတဲနၤ. တမ့ၢ်လၢပအိၣ်ဃူအီၤ, အကဲဝဲဒၣ်ပှၤကညီလၢတဂ့ၤဘၣ် ပအိၣ်ဃူအီၤတမ့ၢ်ဘၣ်. ဘၣ်ဆၣ်သနာ်က့ ပဖီၣ်ပှၤကညီတဂၤတဂၤန့ၣ် အအိၣ်ဒီးအဂ့ၢ်အကျိၤန့ၣ် ပကဘၣ်ရှင်းပြမး. ဘၣ်သ့ၣ်သ့ၣ်န့ၣ် ဟဲရံၤန့ၣ် အဝဲသ့ၣ်က့ၤမၤဒၢၣ်ဒၣ်န့ၣ် တုၤလၢအတၢ်ကိးလီၤလၢအသွံၣ်တကး ကိာ်ပူၤလီၤလၢအသွံၣ်န့ၣ် ခဲခဲအံၤအသံသ့အအိၣ်သ့ ခီဖျိလၢအဝဲသ့ၣ်အတၢ်ဂ့ၢ်တခါအံၤ ဟဲကဲထီၣ်တသီခံသီသၢသီလံ. အမံၤအမါနာ်က့လဲၤလၢသုးခိၣ်သုးနၢ်အိၣ်တဂၤခံဂၤ, အိၣ်လၢပၢၤကီၢ်သ့ၣ်အိၣ်တဂၤခံဂၤ, လၢတဲန့ၢ်က့ၤအီၤဒၣ်ဘီ, လၢတၢ်ကမၣ်မ့ၢ်အိၣ်မတၤဒ်လဲၣ်န့ၣ် မၢတဲပၠး, ဒီးပၠးလၢအထီၣ်ထါ, ဒီးအမ့ၢ်ဘၣ်တူၢ်အတၢ်ကမၣ်န့ၣ် အကတူၢ်ဒၣ်ဝဲ. ခိၣ်နၢ်လၢသုးက့ဃုဒီတဘ့ၣ် လၢဃုာ်လၢသုးက့ဃု အဝဲဒၣ်ဒုးယၤခိၣ်, သုးက့ဃု ပၢၤကီၢ်, သုးက့ဃု အဝဲဒၣ်သုးက့ခိၣ် အါထီၣ်အကိာ်ပူၤတဘူၣ်နီတဂၤဘၣ်. တဲဒၣ်ပမၤတသ့ဘၣ်. အဘၣ်လဲၣ်န့ၣ် ဒၣ်ဘီန့ၣ် အစိအကမီၤဒိၣ်န့ၢ်မးအဝဲသ့ၣ်ဒံးအဃိန့ၣ် ဒၣ်ဘီဒီးသုမ့ၢ်ပာ်လၢဟးဖီၣ်ဝဲညီဖဲဟးဖီၣ်ဝဲဒၣ်န့ၣ် ဖီၣ်ဝဲဒၣ်သ့, မၤသံဝဲဒၣ်လၢမၤသံဒၣ်အကစၢ်န့ၣ် မၤဝဲဒၣ်သ့. သုတဲလၢသုကညီဒီတကလုာ်စၢဖှိၣ်ကရၢ အိၣ်ဒီးတၢ်သိၣ်တၢ်သီ, အိၣ်ဒီးတၢ်ပၢတၢ်ပြး, သုတၢ်သိၣ်တၢ်သီ သုတၢ်ပၢတၢ်ပြးတခါန့ၣ်န့ၣ် အဝဲဒၣ်လၢမတၤတဂၤအဂီၢ်လဲၣ်. သုတဲလၢပှၤလဲၤဖီၣ်ဝဲဒၣ်ဟဲရံၤန့ၣ် အတၢ်ကမၣ်အိၣ်, okay, အတၢ်ကမၣ်မ့ၢ်တၢ်မနုၤလဲၣ်. မ့မ့ၢ်လၢအတၢ်ကမၣ်လၢ အကျိအိၣ်စးန့ၣ်မးဃုခိၣ်နူာ်ခိၣ် ပှၤအိၣ်လၢယိၤကီၢ်ပူၤ, ယိၤကဘၣ်လဲၤဖီၣ်ဟီ, အတမ့ၢ်နသုလဲၤကးဘၢသုမဲာ်ဒီးသုဟဲက့ၤကိးညါလၢကညီကီၢ်တကပၤတမ့ၢ်ဘၣ်. သုမ့ၢ်တဲလၢမၤသံ DKBA, ဘိၣ်ၡ့ဝါခဲခဲနလဲၤသံကွၢ်ဝဲ, ဟဲရံၤတမၤသံဘၣ် DKBA နီတဂၤဘၣ်. သုတဲလၢဆါအီၣ်ကျိဆါအီၣ်ဝၣ်, အတလဲၤဆါအီၣ်ဘၣ်ဒၤဘီအကျိနီတခိၣ်ခိၣ်ဘၣ်. တၢ်လၢဟဲရံၤဆါအီၣ်ဘၣ်ကျိန့ၣ်မး ဆါအီၣ်ဘၣ်ဝဲဒၣ် KTLA အကျိ, ဘိၣ်ဆၣ်အီၤကျိ, ဒၤဘီအကျိတဆါအီၣ်ဘၣ်ဝဲနီတခိၣ်ခိၣ်ဘၣ်. အဃိန့ၣ် သုကၠီပျၢ်ဆဲးလၢလၢသုတဲအတဒူၣ်န့ၣ်န့ၣ် အတယါတဝ့ၤလၢလၢနဖီၣ်အညီတဂၤန့ၣ်ဒီး နကက့ၤမၤသံပတီၢ်မ့ၢ်ဂ့ၤ, နက့ၤမၤဆူးမၤဆါပတီၢ်ညါန့ၣ် အဝဲဒၣ် အကဲထီၣ်သးတသ့နီတခါခါဘၣ်မး. ခဲခဲအံၤန့ၣ် အမါနာ်က့န့ၣ် လဲၤလၢတၢ်လီၢ်ကီၢ်တီၤဒဲးလီၤ. အဝၤန့ၣ် အတၢ်ကမၣ်အိၣ်န့ၣ် တၢ်ကမၣ်မနုၤလဲၣ်, မၢအဝဲသ့ၣ်တဲပျး. မ့မ့ၢ်လၢလၢအသးတမုာ်လၢဟဲရံၤတဲအီၤတခါန့ၣ် ကဲပိာ်ခွါလီၤဒီး တဲမး, နစ့ၢ်ကီးယၤနမ့ၢ်ဂ့ၤ နစ့ၢ်ကီးယၤန့ၣ် နဘၣ်ဝဲ, တဲလီၤမ့ၢ်ရှ့မး. တဘၣ်လီၢ်ဟးဟံးန့ၣ်လၢမ့ၢ်တၢ်တဘၣ်ဆဲးလီၤသးဒီးတၢ်ဂ့ၢ်တၢ်ကျိၤဘၣ် ဟးပၢနုာ်တဂ့ၤသၢ. တဲဝဲအိၣ်တထံၣ်န့ၣ် အတၢ်ဆှၢဝဲဒၣ်ကၠၢဖၠး, ပှၤဆှၢကၠၢဖၠးန့ၣ်လၢလၢ အဝဲဒၣ်အညၣ်ကိၣ်သ့ၣ်တဒူၣ်န့ၣ်ဟီ, နဒးဘီအပှၤစီၤကီၢ်အပှၤတဒူၣ်န့ၣ် ဆှၢကၠၢဖၠး, ဝဲတဂၤကဲကမျၢၢ်ယိလီၤ. DKBA နီၢ်ဟးထီၣ် KTLA နီၢ်ဟးထီၣ် KNU တကပၤဒီးတတူၢ်လိာ်အီၤဘၣ်. အကလဲၤဆှၢကၠၢဖၠးလၢအတၢ်စိတၢ်ကမီၤဖဲလဲၣ်, အတအိၣ်နီတခါခါဘၣ်. တၢ်အဲၣ်လွဲ, ပှၤကညီယဲသိးဒီးသုးခိၣ်ဒးဘီန့ၣ် အသးတလီၤဝဲဒၣ် မ်သၣ်တၢယကတဲနၤ, ဝဲဒၣ်ပတလီ ဝဲဒၣ်ပတဲဒၣ်ဝဲန့ၣ် ပတဲလၢကမျၢၢ်အဂီၢ်လီၤ. ဟးက့ၤလၢ KTLA အိၣ်, က့ၤလၢ KNU အိၣ် ပတစ့ဝ့ၤစါဘၣ်. အဘၣ်လဲၣ်, တၢ်ပၢၢ်ဆၢဝဲအံၤန့ၣ် တၢ်ပၢၢ်ဆၢပှၤလံၣ်တၢ်ပၢၢ်ဆၢ, တမ့ၢ်တၢ်ပၢၢ်ဆၢလၢမၤပူၤဖျဲးကမျၢၢ်ဘၣ်. နီတဖုနီတဒူၣ်ဘၣ်. နၢ်ပၢၢ်ဧါ. နဆိကမိၣ်နဲဒၣ်ပှၤတဒူၣ်န့ၣ် မ့ၢ်ဟဲက့ၤလၢ KTLA အပူၤမနုၤ, စ့တဝ့ၤစါမး. ဝဲဒၣ်ပတဲထီၣ်ပၠးဒၣ်ခဲခဲအံၤန့ၣ် ပအဲၣ်ဒိးလၢကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ထံၣ်ဝဲဒၣ် သုးခိၣ်သုးနၢ်တဲအၢတဲသီမ့ၢ်အီၤလဲၣ်ကိးနံၤဒဲးန့ၣ် မ့ၢ်သုးခိၣ်သုးနၢ်နာ်က့ အမၤမ့ၢ်အီၤလဲၣ်တၢ်မၤကိးနံၤဒဲးဧါ, မ့တမ့ၢ်ဘၣ်ခီဒ်န့ၣ် အမၤန့ၢ်ကမျၢၢ်တၢ်မၤကိးနံၤဒဲးဧါန့ၣ် ပထီၣ်ပၠးကီးလီၤ. နၢ်ပၢၢ်ဧါ. တၢ်အဲၣ်လွဲ, အဝဲဒၣ်ဟၢဖးမ်သၣ်တၢ အဃိသတးန့ၣ် အဘီမးခံဂၤလၢတဲထီၣ်တဲလီၤတၢ်န့ၣ် ဒးဘီန့ၣ်သးတမုာ်ဟဲရံၤဘၣ်လၢဟဲရံၤ ပာ်ဖျါထီၣ်အဂ့ၢ်အကျိၤလၢ အဟးဖီၣ်ထီၣ်ဘၣ်ကမျၢၢ်, ဒီးမၤဒၢၣ်မၤလီၤထီၣ်ဘၣ်ကမျၢၢ်, ပှၤကမျၢၢ်တတူၢ်လိာ်အီၤဘၣ်အဃိသတးန့ၣ် ဒးဘီန့ၣ်မၤတၢ်ကဲန့ၣ်ကဲန့ၣ် ဝဲဒၣ်တဲဝ့ၤဖးအီၤလၢအတၢ်ဖံးတၢ်မၤအဖီခိၣ်အီၤလီၤ. မ့မ့ၢ်ကဲန့ၣ်ဒီးကဲပိာ်ခွါဒီးတဲလၢ နဘူၣ်ယၤဒီးနဃ့ဘူၣ်ယၤဒီး ယကဲယဲဖီၣ်နၤ, တဲလၢအတၢ်ဂ့ၢ်တခါန့ၣ်သု ဟးပၢနုာ်လၢမတၤဒုတၢ်ဂ့ၢ်တၢ်ကျိၤလဲၣ်. မ့မ့ၢ်လၢအကစၢ်ပှၤ PDF ဖိ ခးဘၣ်ပၢၤကီၢ်လၢယိၤကီၢ်ပူၤ စံၣ်ဖျိးလၢအအိၣ်လံဟဲက့ၤဆှၢလၢယိၤစုပူၤ, လၢပှၤအိၣ်လၢယိၤကီၢ်ပူၤခီဒ်န့ၣ် ဟဲဖီၣ်န့ၣ်န့ၣ် အတၢ်စိတၢ်ကမီၤအိၣ်မတၤဒ်လဲၣ်. ဘျီဘၣ်ဟဲဖီၣ်န့ၣ်လၢဖးဖီမုၢ်တကွၢ်လၢဒီးတမျၢ်န့ၣ်, ဘျီယိၤသုးလၢဟဲဆှၢအီၤတကါတခိၣ်န့ၣ်နာ်က့န့ၣ်, အဝဲသ့ၣ်လဲၤဖီၣ်န့ၣ် ယိၤသုးတခိၣ်န့ၣ် တပာ်ဖျါအသးဘၣ်, အိၣ်လၢတၢ်နၢၣ်ထံးလီၤ ကွၢ်ကၠိအဝဲသ့ၣ်လၢအယံၤလီၤ စံၣ်လီၤမးတစံၣ်လီၤဘၣ်. အန့ၣ်အဖျါဝဲပျီပျီရှဲလီၤ တၢ်ဖံးတၢ်မၤဝဲန့ၣ် တၢ်မၤလၢ တၢ်န့ၣ်ခဲကိးယဲလၢဖးဖီမုၢ်, ပှၤမ့ၢ်ထံၣ်ထွဲနီတဂၤဘၣ် တၢ်ဂ့ၢ်ဝဲမ့ၢ်တဖျါလၢလဲၤခိၣ်ဘၣ် မၤသံဝဲ ခဲခဲအံၤန့ၣ် ပှၤတဂၤန့ၣ်န့ၣ် လၢအဝဲသ့ၣ်ထိဝဲတီၢ်ဝဲန့ၣ် အသံသ့ၣ်သ့, အဝဲသ့ၣ်မၤသံဝဲသ့, ဒီးလၢထိဝဲတီၢ်ဝဲအဖီခိၣ်န့ၣ် အတၢ်တသံဒံးဘၣ်ကသါက့ၤတဖျၢၣ်တဖျၢၣ်သ့ၣ်သ့မး. ခဲခဲအံၤပှၤဖလူနာ်က့ကမျၢၢ်ထံဖိကီၢ်ဖိန့ၣ် ဃ့ထီၣ်ဝဲဒၣ် လၢ OK ဖီၣ်ကမျၢၢ်န့ၣ် ကဘၣ်အိၣ်ဒီး ကၠီပျၢ်ဆဲး ဖီၣ်လၢတၢ်ဂ့ၢ်မတၤဒ်လဲၣ်. မ့ၢ်ဧါ, အကၠီပျၢ်ဆဲးပျးလီၤဝဲတဘူၣ်နီတခါခါဘၣ်. အမၢလၢ အဝဲဒၣ်အဘီမၢ်တဒူၣ်ဟးကွဲးလီၤလံာ်န့ၣ် အကစၢ်သုးခိၣ်အခံဖျါထီၣ်လၢလံလၢတၢ်ဂ့ၢ်မတၤဒ်လဲၣ်. မၤတဘၣ်လိၣ်လၢအဘၣ်လဲၤဝ့ၤဖးနၤဘၣ်. နသုပှၤကလုာ်တၢ်တူၢ်ဘၣ်န့ၣ်မး, မ့ၢ်အီၤလဲၤတဟဲဒိးတူၢ်နသုတၢ်ဘၣ်. နသုပှၤကလုာ်တၢ်တူၢ်ဘၣ်န့ၣ်မး, နသုကစၢ်ခိၣ်နၢ်လီၤဒိးတူၢ်ဝဲဒၣ်. ထိုင်းနဲ့ အပေးအယူလုပ်နေတာပေါ့။ ယောက်ျားဖြစ်ပြီးတော့ တော်လှန်ရေးလုပ်တဲ့ကောင်တစ်ယောက် သူက ဗိုလ်ကြီး ဗိုလ်ကြီးဆိုပြီးတော့ လူတစ်ယောက်ကိုဖမ်းဖို့အတွက် လူတစ်ယောက်ကို မနာလိုစိတ် လူတစ်ယောက်ကို ဘာလဲ နာကျင်အောင်လုပ်ချင်တဲ့စိတ်က သတ္တိရှိရှိလုပ်ပါလား။ ဘာဖြစ်လို့ ဓားပြလို ဘာလို လာလုပ်နေရတာလဲ။ ဒါအဖြစ်ပဲ ကလံၤကစ့ၣ်အလုပ် ကြည့်ရနော်။ ခဲခဲအံၤန့ၣ် အမါန့ၣ်လဲၤလၢ အမါန့ၣ် ဟးဃ့ထီၣ်တၢ်မၤစၢၤဒီဒူၣ်လၢသုးခိၣ်သုးနၢ်အိၣ်လၢ အဝၤန့ၣ် တၢ်ကမၣ်မ့ၢ်အိၣ်န့ၣ်ဟ့ၣ်ခီ, ဒီးတၢ်ကမၣ်လၢမတၤဒ်လဲၣ်န့ၣ် မဖြေရှင်း, ပကမၤလၢဝဲဒၣ်မး, ဝဲအံၤန့ၣ်န့ၣ် ပှၤအဝဲသ့ၣ်လဲၤစဲးသွဲးတၢ်ဘီတဘူၣ်နီတဂၤဘၣ်. ဘၣ်သ့ၣ်သ့ၣ်ပှၤတဂၤန့ၣ် သံလံအဃိသတးန့ၣ် ကမၤလီၤဘံၣ်လီၤဘၢက့ၤဝဲလၢ တတဲတၢ်နီတမံၤမံၤလၢၤဘၣ်, ကလဲၤစဲးလဲၤဝဲဒၣ်လၢတၢ်ဘံၣ်တၢ်ဘၢကဲကဲလီၤဧါ, မ့တမ့ၢ်ဘၣ်ခီဒုဒုန့ၣ် ယတဲနၤ ယဆိကမိၣ်ပှၤတဂၤန့ၣ် အမံၤအိၣ်ဒံးဒုး ပှၤဖြေရှင်းတၢ်ဂ့ၢ်တၢ်ကျိၤကဘၣ်ဘူၣ်မး. ပှၤတဲဝဲမၤတၢ်ကမၣ်ဖိန့ၣ် သုအိၣ်ဃူ ယဲယတအိၣ်ဃူဝဲမၤတၢ်ကမၣ်ဖိဘၣ်. အတၢ်ကမၣ်န့ၣ် မ့ၢ်အိၣ်လၢဒးဘီအဖီခိၣ်မနုၤလဲၣ်, မၤဟးဂီၤ KNU တၢ်ကရၢကရိမနုၤလဲၣ်ခီဒုန့ၣ် ထောက်ပြလိုက် အမှန်တရားဆိုရင် ငါတို့မထောက်ခံတာ ဘာအကြောင်းမှမရှိဘူး။ အဃိန့ၣ် မ့မ့ၢ်ဘၣ်က့ၤကွၢ်ကဒါက့ၤန့ၣ် လၢဖုဘၣ်ဝါအမါန့ၣ် ဘၣ်အိၣ်ထီၣ်ပူၤတုၤလၢမုၢ်မဆါတနံၤညါအံၤန့ၣ် သုထံၣ်ဧါ, သူတို့တွေကလေ ထိုင်းနဲ့ ထိုင်း police နဲ့ ပေါင်းပြီးတော့လေ KTLA တွေ အမျိုးမျိုးလုပ်ကြံတယ် အမျိုးမျိုးပဲ သိလား။ နမ့ၢ်ဘၣ်က့ၤကွၢ်ကဒါဒးဘီအတၢ်ဖံးတၢ်မၤလၢဖလူန့ၣ် ကမျၢၢ်ထံဖိကီၢ်ဖိဃ့ထီၣ်ဝဲကိးဂၤဒဲးလီၤ. အတတူၢ်လိာ်ဒးဘီလၢသုးက့ဃုလၢၤဘၣ်. ဒးဘီန့ၣ်အိၣ်လၢသုးက့ဃုန့ၣ် လၢအစုနၢသၢဘိန့ၣ် မၤနၢၤမၤဖှီၣ်ကမျၢၢ်, ဟးလူၤဖှီၣ်ကမျၢၢ်လၢ အဝဲဒၣ်တရားတဝင်ဘၣ်, ကမျၢၢ်တၢ်ကမၣ်တအိၣ်ဘၣ်နာ်က့ လဲၤဖှီၣ်ဘျီက့ၤပၢနလၢဆ့တိပူၤန့ၣ် အဝဲန့ၣ်ဒးဘီအတၢ်အိၣ်မူ ယအိၣ်ဃူတၢ်တခီတၢၤဧါ, ယတအိၣ်ဃူတၢ်တခီတၢၤဘၣ် ဖးအဲၣ်လွဲ, စဲးလီၤဖိလၢန့ၣ် KIC တၢ်ကစီၣ်အိၣ်န့ၣ် တဲအီၤန့ၣ်, ပှၤတဲလီၤတၢ်တဒူၣ်အံၤန့ၣ် အဘၣ်အကမၣ်န့ၣ် မၢလဲၤသံကွၢ်ဒးဘီန့ၣ် အဖီၣ်ဝဲဒၣ်ဟဲရံၤလၢတၢ်ဂ့ၢ်မနုၤလဲၣ်, ဖြေရှင်းလီၤသု, မ့ၢ်ဖြေရှင်းခံခီလၢၤမးသုပှၤကသ့ၣ်ညါ, ယတဟဲအိၣ်ဃူဟဲရံၤဘၣ်တၢ်အံၤ ကမျၢၢ်ကိးဂၤဒဲးလၢသုးက့ဃုဟီၣ်ကဝီၤပူၤန့ၣ် ဘၣ်သးသ့ၣ်ညါ, တကးဒံးဘၣ်န့ၣ်န့ၣ်, နဒးဘီန့ၣ်လၢသုးက့ဃုဟီၣ်ကဝီၤပူၤန့ၣ်, ပှၤမုၢ်ပှၢ်ဆိၣ်သံအီၤကိးနံၤဒဲးလီၤ. ပှၤကညီတဂၤကဲထီၣ်ခိၣ်နၢ်လၢပှၤလီၤပာ်ကဲပှၤကိးလၢ ဗိုလ်ကြီး ဗိုလ်ကြီး, ကမျၢၢ်ကိးလၢထွံၣ်လၢထွံၣ်န့ၣ် နဆိကမိၣ်ဝဲ, ပှၤတဂၤန့ၣ်အၢထဲလံလဲၣ် ကမျၢၢ်မးတနီၤနီၤမး တကိးမ့ၢ်အီၤလၢထွံၣ်န့ၣ်ဒီး လဲၤကိးဒးဘီလၢထွံၣ်န့ၣ် နဘၣ်ဆိကမိၣ်သု. ဒးဘီန့ၣ် အအၢထဲလံလဲၣ် လၢအပှၤကညီဖီခိၣ်န့ၣ်, ဖါတံၢ်အိၣ်တဂၤ, ပှၤကိးပယၤလၢအမံၤတၢ်နၤလၢအဒီမိၢ်ဝၤခံဂၤန့ၣ်, အက့ၤလီၤလၢသဝီပူၤ, လၢဖလူသဝီပူၤန့ၣ်, အဘၣ်လဲၤန့ၣ် အက့ၤကွၢ်အတၢ်လီၢ်တၢ်ကျဲ က့ၤကွၢ်အဆိအဆီ ပှၤဒီမိၢ်ဝၤခံဂၤန့ၣ် က့ၤကွၢ်အထိၣ်အဆီ, အဘၣ်လဲၣ်န့ၣ် ပယီၤနာ်က့လီၤယၤလံအဃိန့ၣ် အဝဲသ့ၣ်က့ၤ, အဝဲသ့ၣ်က့ၤဘျီဒုန့ၣ် ဒးဘီအပှၤ PDF စုနၢသၢဘိတဒူၣ်န့ၣ် မၤဝဲယဲလဲၣ်, ဖျီၣ်ဝဲဒၣ်အခိၣ်သၣ်ဃံလၢတဲာ်ဘျီဒုန့ၣ် တီၢ်ဝဲဒၣ်လဲလိာ် အန့ၣ်ကမျၢၢ်တၢ်ကမၣ်တအိၣ်နီတမံၤမံၤဘၣ်. ကမျၢၢ်န့ၣ် အမၤတၢ်ကမၣ်တခါလၢပှၤတဲလၢက့ၤလီၤလၢသဝီပူၤတဂ့ၤန့ၣ်, အဝဲသ့ၣ်အိၣ်လၢအထိၣ်အဆီဒီး, ဖဲလၢတၢ်လီၤကယၤန့ၣ် က့ၤလီၤကွၢ်အထိၣ်အဆီခီလီၤဒီး, တမ့ၢ်လၢက့ၤကဲန့ၢ်ပယီၤတၢ်မဲာ်ချံ မ့ၢ်ဧါ, တမ့ၢ်လၢက့ၤကဲန့ၢ်ပယီၤ က့ၤမၤစၢၤပယီၤ တမ့ၢ်ဧါ. နဖျီၣ်ဘၢဝဲဒၣ်တၢ်ဒီမိၢ်ဝၤခံဂၤန့ၣ် အခိၣ်သၣ်ဃံလၢတဲာ်ဘျီန့ၣ် တီၢ်ဝဲဒၣ်လဲလိာ်. အန့ၣ်ဒးဘီအပှၤစုနၢသၢဘိ PDF တဒူၣ်န့ၣ်, ခဲခဲအံၤန့ၣ်, အဲၣ်စ့ဝါအပှၤ PDF တဒူၣ်န့ၣ် လၢဒးဘီအပှၤ PDF တဒူၣ်န့ၣ်, ဆီလီၤဂ့ၤန့ၣ်, ဆီလီၤဂ့ၤန့ၣ် တမ့ၢ်လၢဆီလီၤယိယိဖိဘၣ်. ဆီလီၤဂ့ၤန့ၣ် ဃ့ဝဲကါတခိၣ်ယဲၢ်မၢလၢစ့ယိၤထးထးန့ၣ်, ပှၤဟ့ၣ်မ့ၢ်တပှဲၤဘၣ်န့ၣ် တပျဲလဲၤပှၤညီဘၣ်. အန့ၣ်နခိၣ်နနၢ်တဲလၢပကမၤနီၣ်ကစၢ်တၢ်ပၢလီၤသး, နထံနကီၢ်နပှၤကလုာ်ဟီၣ်ခိၣ်တက့ၢ်မးတပူၤဖျဲးဒံးဘၣ်, ဟီၣ်ခိၣ်တက့ၢ်မးလၢတၢ်သဘျ့တန့ၢ်ဒံးဘၣ်. နလဲၤမၢပယီၤထီလီၤအဂ့ၤ, အီၣ်နကမျၢၢ်ထံဖိကီၢ်ဖိအတၢ်လဲၤဖံးအီၣ်မၤအီၣ်အကျဲန့ၣ်, ဝံန့ၣ်တီၢ်ပၠးလၢနထံဖိကီၢ်ဖိန့ၣ်, ဖဲလဲၣ် နနီၢ်ကစၢ်တၢ်ပၢလီၤသး, နနီၢ်ကစၢ်တၢ်ပၢလီၤသးဝဲန့ၣ် နမၢဝဲဟဲတီၢ်သံနထံဖိကီၢ်ဖိ, ဟဲမၤအၢမၤသီနထံဖိကီၢ်ဖိ, ဟဲဃ့အီၣ်တၢ်ခိတၢ်သွဲလၢနထံဖိကီၢ်ဖိအကျါန့ၣ်, ဟဲမၤဖှီၣ်နထံဖိကီၢ်ဖိန့ၣ်, ဟါ, က့ၤဆိကမိၣ်ပၠးစၢ် က့ၤဆိကမိၣ်ပၠးစၢ်, အအံၤန့ၣ် ဟဲရံၤတဂၤန့ၣ်န့ၣ် လဲၤအိၣ်ဖဲလဲၣ်က့ၤအိၣ်ဖဲလဲၣ်န့ၣ်, ခိၣ်နၢ်တဂၤမးဟိးတဘူၣ်ဘၣ်. Okay, တၢ်ဂ့ၢ်ဝဲအံၤအတၢ်ကမၣ်အိၣ်လီၤန့ၣ် ပာ်ဖျါထီၣ်မးအတၢ်ကမၣ်ဝဲအံၤဝဲအံၤဝဲအံၤ, ယိၤအိၣ်ဒီးတၢ်ဘျၢဒီး, အဘၣ်လီၤ KNU ဘၣ်လဲၤလီၤဖီ, သုကဘၣ်လဲၤတဲလၢယိၤလီၤ ယိၤကဘၣ်ဖီတမ့ၢ်ယၤ ပှၤအိၣ်လၢယိၤကီၢ်ပူၤ. ဟါ, က့ၤဆိကမိၣ်မ့ၢ်ထံ, မ့မ့ၢ်လၢအဝဲသ့ၣ်လဲၤတဲဝဲဒၣ်, ပှၤတဂၤန့ၣ် အမံၤယဲန့ၣ်န့ၣ် အိၣ်တၢ်လီၢ်ဖဲန့ၣ် အကျိယဲၢ်ခိၣ်ဃုခိၣ်လၢအဟံၣ်ပူၤန့ၣ်, ယိၤပလံၤလဲၤဖီၣ်ဝံၤ ယိၤက့ၤပာ်လၢယိၤထီၣ်ပူၤန့ၣ်, တရားဝင် ဝဲအံၤဟဲဖီၣ်လၢဖးဖီမုၢ်ဟဲကးဘၢလၢမဲာ်, က့ၤကိးဝဲညီန့ၣ် က့ၤကိးဝဲလၢပှၤမါ, တဲလၢပှၤဝၤန့ၣ် အတၢ်ကမၣ်အိၣ်အဃိန့ၣ်ဖီ, ပှၤမါတဂၤန့ၣ် အတၢ်ကမၣ်အိၣ်, က့ၤပျိပျိဝဲလၢ, က့ၤပျိအခီၣ်လဲၣ်ဆၢတိပူၤ, ဘံကၢပှၤစု, လၢ်လၢပှၤမဲာ်, အမါတဂၤန့ၣ် အမဲာ်သၣ်ညီမးတလီၤမၢ်ဒံးဘၣ်ခဲအံၤ, အန့ၣ်န့ၣ် အမါတဂၤန့ၣ် တမ့ၢ်လၢမါလၢယိယိဖိဘၣ်, အဒၢပၠး, အိၣ်ပၠးလၢအဟၢၤအသးဒံး, အဝဲသ့ၣ်လၢ်ဝဲဒၣ်အမဲာ်သၣ်န့ၣ်, ဆိကမိၣ်စၢ်, ဆိကမိၣ်စၢ်, ယတတဲလၢဟဲရံၤအဂ့ၤဘၣ်, စကဲမူန့ၣ်တဲဒၣ်န့ၣ် ဟးဂီၤအါတလၢလံ, ဟဲဃီလၢလဲခိၣ်, ဟဲဖြေရှင်း, ဟဲရံၤန့ၣ် မၤတၢ်ကမၣ်ဝဲအံၤ မၤတၢ်ကမၣ်ဝဲ မၤတၢ်ကမၣ်ဝဲ, ပကဘၣ်ဟံးန့ၢ်အရ့ဝဲ, တဲမး ပကဘၣ်ဟဲဖီၣ်ယဲလၢသမၣ်ဧါ, ပဘၣ်ဟဲဖီၣ်ယဲလၢသမၣ်လီၢ်တအိၣ်, ဖဲလဲၣ် တၢ်ပၢတၢ်ပြးလၢ အပတၢ်ပၢတၢ်ပြးန့ၣ် ကဘၣ်အိၣ်လၢအကံၢ်အစီ, အကံၢ်အစီမ့ၢ်တအိၣ်န့ၣ် ပြးလီၤတၢ်သဘျ့တန့ၢ်ဘၣ်. နသုတၢ်ပၢတၢ်ပြးဝဲန့ၣ် တဃၣ်ညါအကံၢ်အစီတအိၣ်တလၢၤဘၣ်, ဒီးသုတရၤလီၤဘၣ်တၢ်သဘျ့လၢၤဘၣ်. ကဲကုၢ်ဖဲဖဲန့ၣ် နဝၤ, ကဲန့ၢ်ပယီၤကုၢ်ဖဲန့ၣ်, ကဲန့ၢ်ပှၤလံၢ်ကုၢ်ဖဲန့ၣ်, ကဲန့ၢ်ဝဲဒၣ် စစ်အာဏာရှင် ကုၢ်ဖဲန့ၣ်, ကဲလီၤသုကစၢ်ကုၢ်ဖဲန့ၣ်. သုတဲလၢသုဒုးလၢသုထံကီၢ်ဒီးသုပှၤကလုာ်အဂီၢ် သုဒုးမတၤဒုလဲၣ်ဟါ, သုက့ၤမၤသံကဒါသုကစၢ်ပှၤကလုာ်လီၤ. ပယီၤလဲၤဖီၣ်သဝီဖိမးန့ၣ်, တဘျီတခီၣ်န့ၣ် အဝဲသ့ၣ်ဟ့ၣ်နၤန့ၣ် ကၠီပျၢ်ဆဲးဒံး, ပှၤသဝီဖိဂၤကဲတၢ်မဲာ်ချံ, ပှၤသဝီဖိအမၤတၢ်ကမၣ်တခါအံၤ, ပှၤသဝီဖိတဂၤဆှၢတၢ်ကစီၣ်ဖဲန့ၣ်, ဟ့ၣ်လီၤလၢကၠီပျၢ်ဆဲးဒံး, ဝဲအံၤပှၤကညီကဒဲကဒဲလီၤဒီး ဖီၣ်လိာ်သးဒီး ကၠီပျၢ်ဆဲးတအိၣ်, တရားဝင်မှုတအိၣ်, မတၤဒုတအိၣ်, တၢ်ပၢမတၤဒုတၢ်ပြးတခါန့ၣ်လဲၣ်. အန့ၣ်န့ၣ် သုတဲသုကသူၣ်ထီၣ်သုထံသဘျ့ကီၢ်သဘျ့, သုမၤပူၤဖျဲးသုပှၤကလုာ်ဟါ, ပူၤဖျဲးသုပှၤကလုာ်န့ၣ် ပူၤဖျဲးတၢ်ခီတုၤလၢတၢ်သွၣ်ခိၣ်မ့ၢ်လၢာ်ခဲန့ၣ်, ပူၤဖျဲးဝဲ, သုတဲလၢသုက့ၤမၤဒီး ကီၢ်ဆၢဖှိၣ်လၢအမ့ၢ်အတီ, က့ၤဆၢဖှိၣ်ထီၣ်တၢ်သွၣ်ခိၣ်န့ၣ်, နဝၤ စကဲမူန့ၣ် တဲကြီတၢ်လီၤ, အိၣ်ဃူတၢ်တခီပၤလီၤ. Okay, ဖြေရှင်း, စကဲမူတဲဒၣ်ကမၣ် စကဲမူကဝံသးစူၤ, တဲသိး, ယဲဖီၣ်တၢ်ဂ့ၢ်ဝဲအံၤ မ့ၢ်ဧါ, ယဲဖီၣ်တၢ်ဂ့ၢ်ဝဲအံၤ, ဒီးခီဖျိလၢတၢ်ကမၣ်ဝဲအံၤ, မ့ၢ်ဘၣ်ဒိဘၣ်ထံးတၢ်ပၢၢ်ဆၢ, မ့ၢ်ဘၣ်ဒိဘၣ်ထံးကမျၢၢ်န့ၣ်, အိၣ်ဟိ, စကဲမူတူၢ်လိာ်ခဲလၢာ်လီၤ. ဟဲရံၤဆှၢပယီၤဧါ. ဆှၢပယီၤအဃိန့ၣ် ကဲနဒုၣ်ဒါ, okay တဲဖျါထီၣ်ဟီဆှၢပယီၤ, သက်သေထောက်ထား, ဖဲလဲၣ်, တၢ်တမံၤမးတမံၤမးတမံၤမးတအိၣ်ဘၣ် တတဲဖျါနီတမံၤမံၤဘၣ်. မ့ၢ်ဧါ, ခဲခဲအံၤန့ၣ် မၤဒၢဝဲအတၢ်သံလံဆိကမိၣ်, သံလံအဃိတၢ်, ယဆိကမိၣ်န့ၣ် အမၤ, အဝဲသ့ၣ်စုကတလၢဘၣ်ဖုးလံဧါ, အဘၣ်လဲၣ်န့ၣ်, မၤအဝဲအတၢ်က့ၤတုၤန့ၣ်, မၤဒၢဒၣ်န့ၣ် မၤဒၢလၢ ခီၣ်ဖံးပိာ်နီၤ, ယီၢ်ဝဲဒၣ်သးနါပှၢ်ဖဲအံၤန့ၣ်, အကိာ်ပူၤလီၤလၢအသွံၣ်ဒ်န့ၣ် အဃိန့ၣ်, ဘၣ်သ့ၣ်မၤဒၢဝဲဒၣ်န့ၣ်, အကစၢ်ဒးဘီမ့ၢ်တမၤလၢအစုဘၣ်နာ်က့ အပျဲၢ်တနီၤနီၤစုတလၢခီၣ်တလၢဘၣ်လံဧါ, မ့တမ့ၢ်ဘၣ်ခီဒ်န့ၣ်, နံၣ်စဲးဝဲဒၣ် ဘၣ်ဖၢလီၤခီဧါန့ၣ်, ပဝဲဒၣ်ပတသ့ၣ်ညါဒံးဘၣ်. ဘၣ်မနုၤလၢအဝဲသ့ၣ်ဘၣ်ဘှ့ၣ်လၢတၢ်သၢသီအတီၢ်ပူၤန့ၣ်, ပှၤတဂၤနဖီၣ်န့ၣ် အကၠီပၠးဆဲးကဘၣ်အိၣ်, ပှၤတဂၤနဖီၣ်န့ၣ် နတၢ်ဂ့ၢ်တၢ်ကျိၤကဘၣ်အိၣ်သု. မ့မ့ၢ်လၢ အီၤန့ၣ် အစ့ၢ်ကီးယၤအဃိန့ၣ် ယမၤဝံၤအီၤဒုး, ဝဲန့ၣ်န့ၣ် ပှၤတဂၤအံၤန့ၣ် လၢခါဆူညါကတီခိၣ်ရိၣ်မဲတၢ်လၢကီၢ်သူလ့ၤအပူၤ, ပှၤတဂၤအံၤခါဆူညါကကဲထီၣ်ခိၣ်နၢ်ဒုး, ကီၢ်သူလ့ၤန့ၢ်ဒၣ်ကီး, န့ၢ်ဒၣ်ကီး, ကန့ၢ်ယိယိဘၣ်, ကန့ၢ်လၢဖးဒိၣ်, ဝဲန့ၣ် ဃိၣ်လိာ်ကျိန့ၣ်ထံတမၢၢ်ပှဲၤပှဲၤ, ဘၣ်ဒ်န့ၣ် ကယဲၢ်မ့ၢ်ကမျၢၢ်န့ၣ် လီၤထွံတဘျီ, က့ၤဆၢဖှိၣ်ထီၣ်က့ၤအဝဲဒၣ်, ကလဲၤဖုဖုကွဲၤထူဝ့ဧါ ဖုဘီဧါ, တဒူၣ်န့ၣ် ကက့ၤဆၢဖှိၣ်ထီၣ်က့ၤဝဲဒၣ်တၢ်သွၣ်ခိၣ်, ဝဲန့ၣ်လီၤတံၢ်လံဧါ ယဲလၢယတၢ်ဆိကမိၣ်တဂၤန့ၣ် ဟဲရံၤန့ၣ် အဝဲသ့ၣ်စုတလၢဘၣ်လံမး, ယတၢ်ဆိကမိၣ်တဂၤန့ၣ်, အစုမ့ၢ်တလၢဘၣ်ဒုး, အကဘၣ်ဟဲဖျါထီၣ်, ခီဖျိလၢတလၢဘၣ်လံအဃိသတးန့ၣ်, ပကအိၣ်ဂ့ၤယဲလီၤ, ပကမၤဘှ့ၣ်ဂ့ၤယဲလီၤ, တမ့ၢ်လၢအဝဲသ့ၣ် ဆွေမျိုးမိၢ်ပၢ်ပုၢ်ဝဲၢ်ဖိမါဒူၣ်နာ်က့န့ၣ်, အကစူၣ်ဘၣ်နာ်က့ စူၣ်ဘၣ်တဘူၣ်ဘၣ်, ပအိၣ်ဒီးပတၢ်စိတၢ်ကမီၤ, ပဝဲဒၣ်, အဝဲသ့ၣ်ကဆိကမိၣ်လီၤဝဲဒၣ်ယဲန့ၣ်လီၤ. အဝဲသ့ၣ်ကဆိကမိၣ်လီၤဝဲဒၣ်ယဲန့ၣ်လီၤ. လၢအဝဲက့ၤဖီၣ်ဝဲဒၣ် ဟဲရံၤန့ၣ် တဲလၢအတၢ်မၤသံ DKBA, အဝဲလဲၤမၤသံလၢ DKBA လဲၤဘၣ်ဆဲးလၢ KNU အပှၤယဲလီၤ. ပှၤမ့ၢ်လဲၤမၤသံဘၣ်ဒီးကီၢ်, အံၤဖုရွှေဝါတဲဒၣ်လီၤဒီး, ပှၤမၤသံအနိ DKBA တဂၤန့ၣ်န့ၣ်, ဟဲရံၤတပၣ်ဘၣ်တဲဝဲဒၣ်. သးအကိးဘၣ်ဟဲရံၤလၢလဲၤဟံးန့ၢ်က့ၤသးအကၠိၣ်ဒံးအီၤ. သုတနာ်အီၤယၤဘၣ်လဲၤ interview. သုမ့ၢ်တနာ်အီၤယၤန့ၣ် လဲၤ interview DKBA သုးခိၣ်ကျၢၢ်န့ၣ်, အကၠီပၠးဆဲးတခါတခါမးတအိၣ်ဘၣ် ယတဲနၤ, သဲးသဲးလၢဘၣ်သးဟံးစိဟံးကမီၤ, ဘၣ်သးမၤသံမၤဝီတၢ်, ဘၣ်သးသူအီၤဝဲဒၣ်, ယၤယၤဒိၣ်စိ. အဃိန့ၣ် ဘၣ်ဃးဒီးလၢကၠီၤဝါခုၣ်အတၢ်ကွဲး, ဒီးအတၢ်အုးမိၢ်တဒုန့ၣ်, အတၢ်တဲန့ၣ် ဖျါထီၣ်လၢလံာ်လၢလဲၤဖီၣ်ဝဲဒၣ်အတၢ်ဂ့ၢ်မနုၤလဲၣ်. တလိၣ်လၢလၢ အဟဲဆ့ၣ်လီၤလၢ KIC ပူၤသ့ၣ်ဂ့ၤ, အိၣ်တ့ၢ်က့ၤလၢအမဲာ်သၣ်ကဘၣ်ညါလီၤဒီး, KIC လဲၤ interview ဘူၣ်ဝဲလဲၣ်. ဥပဒေမဲ့တဲ့ KNU အုပ်ချုပ်မှုလမ်းစဉ်, ဒါပဲ, ဒါပဲ, သူတို့ပြောတယ်, KTLA ဘာအုပ်ချုပ်မှုရှိလဲ, ဘာမှအုပ်ချုပ်မှုမရှိဘူး, နယ်မြေမရှိဘူး, လူလည်းမရှိဘူး, နင်တို့ကလူရှိတယ်, နယ်မြေရှိတယ်, ဥပဒေမဲ့တဲ့ KNU လုပ်ရက်, လူတစ်ယောက်ကိုဖမ်းမယ်ဆိုရင် ဘာပြစ်မှုမှမရှိ, ဘာအထောက်အထားမှမရှိဘဲနဲ့ လိုက်ပြီးတော့ ဓားပြလိုမျိုးပဲ လိုက်ဖမ်းနေတယ်, ဒါကတော့ ဥပဒေမဲ့ပေါ့. သူတို့ပြောမယ်ဆိုရင် ငါတို့က ဥပဒေလမ်းစဉ်နဲ့သွားတယ်, ဘာဥပဒေနဲ့လမ်းစဉ်လဲ, ဒီဥပဒေဆိုရင်တော့လေ, ဘာမှ, ဘာလဲ, ပြီးတော့လေ မစုနဲ့တော့, သရဲကုန်းမှာသွားစုလိုက်, အဲ့ဒီအချိန်မှာပဲ နင်တို့ရဲ့ကရင်လူမျိုးတွေက လွတ်မြောက်တဲ့နေ့နော်. ယဲယတၢ်ထံၣ်တဂၤန့ၣ် ပှၤတဂၤန့ၣ် အသံလံမးယဲ. ယတဒိးန့ၢ်ဘၣ်တၢ်ကစီၣ်လၢအအိၣ်နီတဂၤဘၣ်. ယဲယတၢ်ထံၣ်တဂၤန့ၣ် ပှၤတဂၤန့ၣ် ပှၤမၤသံဘၣ်ဝဲဒၣ်လံ, ဒီးပှၤစုတလၢခီၣ်တလၢဘၣ်လံအဃိန့ၣ် ပှၤကအိၣ်ဝံၤက့ၤ, ပှၤကအိၣ်ဘှ့ၣ်ဝံၤက့ၤတၢ်မံလီၤ. ပှၤတဂၤန့ၣ် မ့ၢ်တသံဒံးဘၣ်နာ်က့ ဆိကမိၣ်ဒီး, အဝဲသ့ၣ်မ့ၢ်ပာ်တၢ်ဖဲဆံးတိပူၤ ကယူၢ်ထူကယီၢ်ဝဲဒၣ်ဒံးမ့ၢ် ယဆိကမိၣ်, ခဲခဲအဂုာ်ဃံအီၤဒီးကၢ်လၢာ်လံ, အသးဒီးထဲးဖးလၢာ်လံ, အပသိၣ်တဒူၣ်န့ၣ်အီၤဒီးဂ့ၤနီၣ်တိၣ်လၢၤဘၣ်လီၤ. အိၣ်တ့ၢ်က့ၤလၢနဘၣ်လဲၤဆှၢတၢ်ဆါဟံၣ်ဒီး အကဒံမ့ၢ်ဂ့ၤဒီး နကဘၣ်ဟံးန့ၢ်က့ၤအသဒံဘျီ နဘၣ်ဒိးသံဝံၤအီၤန့ၣ်, အသဒံဘျီနလဲၤဆါအီၣ်က့ၤ. စကဲမူန့ၣ်တဲဒၣ်ကမၣ်လီၤ. ဟဲတီၣ်ဖျါထီၣ် တၢ်ဂ့ၢ်တၢ်ကျိၤမနုၤ, ပှၤကညီလၢဖျီဖျါတကပၤ, ပှၤကညီလၢဖလူတကပၤ, ပှၤကညီလၢသုးက့ဃုတကပၤ ဘၣ်သးသ့ၣ်ညါဝဲဒၣ်ဘၣ်ဃးဒီးလၢ ဒးဘီလဲၤဖီၣ်တၢ်လၢယိၤကီၢ်ပူၤတၢ်ဂ့ၢ် အယၤဖိအမါနာ်က့တသ့ၣ်ညါတၢ်နီတမံၤမံၤလၢ တုၤလၢပှၤဟးက့ၤဆှၢအီၤတုၤလီၤ. အဝၤန့ၣ်သံအအိၣ်အဝၤတစဲးသွဲအီၤလၢ ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ပှၤအဲၣ်ဒိးမၤဘံၣ်မၤဘၢက့ၤဒၣ်, ယဲလၢယတၢ်ထံၣ်န့ၣ် ပှၤအဲၣ်ဒိးမၤဘံၣ်မၤဘၢတၢ်ဂ့ၢ်န့ၣ် ခီဖျိလၢ ပှၤစုတလၢဘၣ်လံအဃိန့ၣ် အဒ်ယတသ့ၣ်ညါဒံးဘၣ်မ့ၢ်နီၤ. စကဲမူတတဲလၢပှၤမၤသံဒံးဘၣ်, ဘၣ်ဆၣ်သနာ်က့န့ၣ် ကဲထီၣ်သးသ့. ဝဲဒၣ်ပှၤတဂၤလၢအတၢ်ကမၣ်အိၣ်န့ၣ်ဖီၣ်ဃီ, အတၢ်ကမၣ်န့ၣ်လၢ အမၤဘၣ်ဒိဘၣ်ထံးတၢ်ပၢၢ်ဆၢဧါ. မ့မ့ၢ်လၢဆှၢပယီၤမၤဘၣ်ဒိဘၣ်ထံးတၢ်ပၢၢ်ဆၢဒုး အသၣ်သ့ၣ်ထီၣ်ထါမ့ၢ်အိၣ်ဒုး ပတအိၣ်ဃူဘၣ်. အဘၣ်လဲၣ်န့ၣ် ပပှၤကလုာ်န့ၣ် လိၣ်ဘၣ်တၢ်သဘျ့လံ. ပှၤမၤညီလၢမၤတံာ်တာ်တၢ်ပၢၢ်ဆၢ ပပာ်လၢပယၤသူလီၤ. တၢ်ကမၣ်မ့ၢ်အိၣ်ကဲန့ၣ်ခီန့ၣ် ဘၣ်နီတမံၤမံၤဘၣ်. မ့ၢ်လၢတၢ်ကမၣ်လၢလဲၤဝ့ၤဖးဝဲလၢလဲၤမၤနၢၤ ဖလူထံဖိကီၢ်ဖိ, ပှၤတဲဖျါထီၣ်အဂ့ၢ်အကျိၤလၢ အဝဲဒၣ်မၤနၢၤမၤဃီၣ်တၢ်, တၢ်အိၣ်မူတဂ့ၤတဝါဘၣ်တဒူၣ်န့ၣ်ဒုး ကမျၢၢ်တဂၤအတၢ်ပဲာ်ထံနီၤဖးလီၤန့ၣ် ကဘၣ်ဟဲဖီၣ်လၢယိၤကီၢ်ဝဲန့ၣ် ကဘၣ်မၤသံဃုာ်လီၤကစၢ်ဒုး. အဃိသတးန့ၣ်ဒီး ပှၤညီလၢထံလီၢ်ကီၢ်ပူၤတဒူၣ်န့ၣ် တဲတၢ်တဘူၣ်ဘၣ်. ပှၤကီၢ်ချၢတဲတၢ်လီၤ တဲလၢကီၢ်ချၢထံၣ်ကၠိတၢ်ဘၣ် မိာ်ကၠိတၢ် မ့ၢ်ဝဲလဲၣ်. တၢ်ပှၤကီၢ်ပူၤတဲတဘူၣ်ဒီး ကီၢ်ချၢဘၣ်တဲန့ၢ်ဝဲ. တၢ်ပှၤကီၢ်ချၢနာ်က့ တၢ်အိၣ်မူသကဲးပဝးလၢ ဘၣ်အိၣ်လၢပှၤဖးလၢ် အါထီၣ်ကိာ်ပူၤတဘူၣ်ဘၣ် မၤတၢ်တမံၤမံၤတၢ်ခွဲးတၢ်ယာ်တအိၣ်န့ၣ် ပအိၣ်မူဘၣ်ဘျဲလံဒီး ပအဲၣ်ဒိးလၢပပှၤကလုာ်နာ်က့ဒိးန့ၢ်ဘၣ်တၢ်ခွဲးတၢ်ယာ်က့ၤ, ပအဲၣ်ဒိးလၢပပှၤကလုာ်နာ်က့ဒိးန့ၢ်ဘၣ်ခိၣ်နၢ်လၢအဂ့ၤက့ၤ, အဃိန့ၣ် ပဂဲၤဆၢထၢၣ်တဲတၢ်လီၤ. နသုဆိကမိၣ်န့ၣ် ပတဲလၢထံချၢကီၢ်ချၢနာ်က့ အါတယဲၢ်တအိၣ်ဘၣ်. ဟါ, အါတယဲၢ်အိၣ်ဒီဒူၣ်, ပှၤဟးဃုသ့ၣ်ညါလ့ၣ်စးကိးနံၤဒဲး, ပှၤဟဲကွၢ်လဲၣ်န့ၣ် မ့ၢ်ပှၤတဂၤတဲတၢ်ကကမၣ်ဆံးလဲၣ်, ပှၤတဂၤအံၤန့ၣ် တဲတၢ်လၢပကထီၣ်လၢတရားရုံးမ့ၢ်ဂ့ၤ, ကဲသိးဒီးလၢကဘၣ်က့ၤလၢကီၢ်ပယီၤမ့ၢ်ဂ့ၤ က့ၤလၢယိၤကီၢ်မ့ၢ်ဂ့ၤ ကဲသိးပကမၤကန့ၢ်န့ၣ် ပကဘၣ်ဟးဃုန့ၢ်အတၢ်ဂံၢ်စၢ်, ပှၤဟးကူၣ်ပှၤကိးနံၤဒဲးလီၤ. တၢ်သးထံကီၢ်တဘ့ၣ် freedom of speech လီၤ. တၢ်ခဲလၢာ်ခဲဆ့န့ၣ် နတဲန့ၣ်လီၤ. နတဲန့ၣ် တမ့ၢ်လၢန threat ပှၤညီဘၣ်, နတမၤတၢ်နီတမံၤမံၤလၢထီဒါထံကီၢ်တၢ်သိၣ်တၢ်သီဘၣ်န့ၣ် နမၤန့ၣ်လီၤ. ပယီၤန့ၣ် ဒၣ်ဘီမၤသံကဘူၣ်ဝဲလၢ ပယီၤန့ၣ် ဒၣ်ဘီဘၣ်ဟ့ၣ်တၢ်စ့ အကလီၢ် 200 မ့ၢ်ဟဲက့ၤဟ့ၣ်လီၤသးတဂၤန့ၣ် ပဝဲဒၣ်ပှၤန့ၣ် ပအိၣ်လၢကီၢ်ချၢအံၤန့ၣ် ပမိၢ်တၢ်တမ့ၢ်ဘၣ်. ပမိၢ်န့ၢ်တၢ်လၢပှၤကညီလၢအမိၢ်တၢ်တဘူၣ်ဘၣ်တဒူၣ်န့ၣ်, အဘၣ်လီၤ နကွၢ်စၢ် ဟဲရံၤတၢ်ပဲာ်ထံနီၤဖးဝဲအံၤလၢ ကဘၣ်လဲၤဖီၣ်လၢယိၤကီၢ်ပူၤ ကဘၣ်မၤဒၢၣ်မၤလီၤ, ကဘၣ်မၤသံအပတီၢ်တိၣ်ဝဲ အဃိန့ၣ် ပှၤတဲတၢ်တဘူၣ်ဒီး ပတဲဝဲတၢ်န့ၣ်, ခဲကနံၣ်အံၤန့ၣ် အဝဲဒၣ်သုဟ့ၣ်လီၤဝဲ freedom of expression လၢကမျၢၢ်တၢ်တူၢ်ဘၣ်ကမျၢၢ်တဲဖျါထီၣ်န့ၣ်မး, ပှၤမဲာ်သၣ်ကဲသိး sky မူန့ၣ် သုတထံၣ်ဘၣ်လၢ live ခိၣ်နီတဘျီဘျီလၢၤဘၣ်. သုတထံၣ်ဘၣ်လၢအလံမဲာ်လံနါလၢၤက့ၤဘၣ်. နပၢ် ဝဲဒၣ်ပှၤန့ၣ် ပတအိၣ်ဃူပှၤအၢဘၣ်. ပတတဲလၢဟဲရံၤန့ၣ်ကဲပှၤကညီလၢအဂ့ၤဘၣ်. ဟဲဖီၣ်လၢယိၤကီၢ်ဝဲ ဟဲဖီၣ်တၢ်ဂ့ၢ်မနုၤလဲၣ် တဲသု. မၤဘၣ်ဒိဘၣ်ထံးဘၣ်အီၤလၢတၢ်ပၢၢ်ဆၢပူၤမနုၤလဲၣ်. ဟဲ မပြောနဲ့တော့. ဘာလဲ ဟို ရွာလူကြီးလား, ရွာလူကြီးလား, ဆရာဝန်ကြီးလား, ကြီးကြီး ဟာ သူတို့တွေက အကြီးအကဲတွေပဲ, ပြောမှမရဲဘူး. သူတို့တွေက ဒီလောက်ထိ လက်နက်ကိုင်ပြီးတော့လေ, ပြည်သူတွေကို လိုက်ပြီးတော့ ဟို ခြိမ်းခြောက်နေတယ်. သိလား, ဒီလောက်ဝေဖန်မှုတောင်မှ သူတို့မကျေနပ်ဘူးဆိုရင်, ခါဆူညါန့ၣ် အဝဲသ့ၣ်ကကဲထီၣ်ခိၣ်နၢ်လၢမနုၤလဲၣ်, ခိၣ်နၢ်မၤသံတၢ်. နဒၣ်ဘီန့ၣ် ဆိကမိၣ်န့ၣ်ခဲကမ့ၢ်အီၤလဲၣ် မ့ၢ်တအိၣ်လၢၤဘၣ်နာ်က့, မတၤကလဲၤပာ်ထီၣ်လၢကီၢ်ပယီၤကီၢ်ခိၣ်ဧါ, သုးခိၣ်ဧါပှဲၤဂၤလဲၣ်, ပှၤကညီအယံၤအဆံမးတအိၣ်န့ၣ်. နယံၤနဆံအိၣ်လၢပှၤသူအီၣ်နၤ, အဝဲဒၣ် ပှၤသူအီၣ်နၤလၢနဟးမၤသံတၢ်, ပှၤသူအီၣ်နၤလၢ နဟးဒုးန့ၢ်ပှၤ, နဟးလဲၤဒုးသံ ပှၤသုးမုၢ်သံၣ်ဘိဒုး. ဒုးတၢ်ဒူနာ်က့ တမ့ၢ်ကစၢ်လဲၤဒုးတၢ်, ပျဲထီၣ်အပှၤန့ၣ်လီၤဒီး, ပျဲထီၣ်ဝဲဒၣ်ပှၤသုးဖိလၢတၢ်ဖးလၢ်တဒူၣ်န့ၣ်ဒီး, ဘျီဒုန့ၣ် တုၤလၢတၢ်ဒုးဝံၤလၢကီၢ်ဖိ, သုးခိၣ်ဖဲတုၤလၢဖိးခီၣ်ထံးလံ, မ့မ့ၢ်ဒိတၢ်ဂီၤနီတဂၤတဂ့ၤနီၤ, သးကလဲၤတုၤလီၤသးကဒိဆိတဲဝဲဒၣ်, မ့ၢ်သး တၢ်အိၣ်မူ မ့ၢ်လၢပှၤစုတိာ်ခီၣ်တိာ်မဲာ်ဘျီၣ်ခီၣ်ကၢ်တဒူၣ်န့ၣ် ကၠီၤလိာ်သးခီဒုန့ၣ် မ့ၢ်တကနၣ်ဃုာ်ဘၣ်. အဝဲလဲၤထီၣ်ဒိတၢ်ဂီၤလဲလိာ်လၢစီၤကီၢ်ခံဂၤန့ၣ်, ကျက်သရေကို မရှိတာ။ အအံၤန့ၣ် ယကဟဲဒိကနၣ်သုဘၣ်ဃးဒီးလၢ ဘၣ်ဃးဒီးဒးဘီတၢ်ဂ့ၢ်ဝဲအံၤန့ၣ် ဖီၣ်လၢတၢ်ဂ့ၢ်မနုၤလဲၣ် ဟဲရှင်းပြသု။ ပဝဲဒၣ်တမ့ၢ်လၢပအိၣ်ဃူတၢ်ဘၣ်, ပအဲၣ်ဒိးနၢ်ဟူလၢသုအိၣ်တကပၤက့ၤ, ပတအဲၣ်ဒိးနၢ်ဟူလၢကမျၢၢ်တဲတကပၤဘၣ်, ပအဲၣ်ဒိးနၢ်ဟူလၢနသုနာ်က့န့ၣ် သု reason မတၤဒ်လဲၣ်, ဒီးသုဖီၣ်ထီၣ်ဝဲန့ၣ် တရားဝင် တဝင်န့ၣ် ရှင်းပြမး, မ့ၢ်ဧါ. သၢသီလံဒီး KRC တလဲၤ interview နီတဘျီလၢ လၢတၢ်ဂ့ၢ်မနုၤ, သၢသီလံပှၤတဂၤန့ၣ်သံလံဧါသု။ န့ၣ်လၢပှၤကညီမုၣ်အီၤဒီးတပာ်လုၢ်ပာ်ပှ့ၤပှၤကညီမုၣ်ဘၣ်. ပှၤကညီဖိ အသးသမူအီၤဒီး ပာ်ကဲလၢဆၣ်ဖိကီၢ်ဖိအသးသမူ, ခိၣ်နၢ်ကဲလဲၣ်တကလုာ်လဲၣ်. အဝဲန့ၣ်န့ၣ် ပတဲပၠးဝဲဒၣ်ဘၣ်ဃးဒီး အာဏာရှင် လၢ အသးတမုာ်ဟဲရံၤဘၣ်လီၤမး, အတမ့ၢ်လၢဟဲရံၤမးကမၣ်အီၤလၢ အတၢ်ဖံးတၢ်မၤအဖီခိၣ်နီတမံၤမး အသးတမုာ်လၢတၢ်စ့ၢ်ကီးန့ၣ်လီၤ. ယဲယၤဒ်တၢ်ထံၣ်အိၣ်တခါန့ၣ်လီၤ. ဒီးခဲခဲနာ်က့န့ၣ် အတၢ်အိၣ်ဒံးအဟီခဲခဲအံၤ ဦးနှောက်မရှိတာ PDF တွေ ကျွန်မပြောမယ်နော်။ စစ်တမ်းသွားတဲ့လူကလည်း PDF တွေပဲ။ အခုက တပ်မဟာ 5 မှာ သူတို့ PDF နဲ့ KNLA ဟိုစကားများကြတယ်နော်။ အခုက ဘာဖြစ်လို့လဲ။ သူတို့တွေက ဟို ဗျူဟာကုန်းက သူတို့တိုက်မယ်ဆိုရင် ကရင် ဒီဘက်မှာဆိုရင် KNLA နဲ့ KNDO ပေါ့နော်။ ဟိုဘက်မှာဆိုရင် PDF ဖွဲ့စည်း တိုက်မယ်ဆိုရင် သူတို့နှစ်ဖွဲ့စလုံးက အတူတိုက်မယ်လေ။ PDF ကတော့ ဟိုအထဲမှာ ဝင်နေပြီ။ ကရင်တွေကတော့ သွေးကြောင်နေတုန်းပဲ။ ပြီးတော့ အဲ့ဒီနေ့မှာ PDF 12 ယောက်သေတယ်။ ကရင်ကတော့ တစ်ယောက်။ ဆိုတော့ ဘာဖြစ်သွားလဲဆိုတော့ PDF တွေကတော့ သူတို့ပေါ်မှာ ဘယ်လိုပြောမလဲ။ ဒီတိုက်ပွဲက ငါတို့ ဒီလိုမျိုး ဆက်တိုက်မလား၊ ဒါမှမဟုတ်ရင် ဟို မတိုက်တော့ဘူးလား။ သူတို့တောင်မှ စဉ်းစားသေးတယ်နော်။ လၢဖၣ်ပူၣ်န့ၣ် တနၤ PDF လၢ KNLA နီၤ ကယါလိာ်သး အဘၣ်လဲၣ်။ လၢဝဲတကပၤန့ၣ် PDF ထီၣ်လံ, လၢဝဲတကပၤန့ၣ် KNU န့ၣ်တထီၣ်ဘၣ်, KNLA တကပၤန့ၣ်တထီၣ်ဘၣ်. PDF န့ၣ် လဲၤလီၤတုၤလၢတၢ်ကိးပူၤလံ, ဖးယီၤလံ. အဝဲသ့ၣ်တထီၣ်တပူၤနီၢ်နီၢ်န့ၣ်, ပှၤတဲလၢမ့ၢ်ထီၣ်န့ၣ် ထီၣ်တပူၤဃီလီၤဒ်ယဲသိးဒီး လၢပယီၤန့ၣ် ဘၣ် focus ဝဲဒၣ်တၢ်ခံကပၤလီၤဒီး ပှၤတဘၣ်ဒိဘၣ်ထံးအါဘၣ်. အတမ့ၢ် PDF ထီၣ်တဃိလံ, အဝဲသ့ၣ်ထီၣ်တဃိဘၣ်. အဃိန့ၣ် ဖဲန့ၣ်န့ၣ် PDF န့ၣ် ဘၣ်ဒိအါပၠး, အသံတနံၤဃီဃီန့ၣ် 12 ဂၤ. ဝံၤန့ၣ် တၢ်ပိာ်ခွါဖိတဂၤလၢယတဲသုလၢ အဝဲသံလၢတၢ်ဒုးမဲာ်ညါ, အပၢ်န့ၣ်ဖီမ့ၤဖဲဖၣ်ပူၣ်လီၤ. အဖိခွါသံမး ပှၤတတဲကျၢၤအီၤဘၣ်. ပှၤလဲၤခူၣ်လီၤဝဲအဖိခွါမး, ပှၤဟဲတဲအီၤလၢနဖိခွါတအိၣ်လၢၤဘၣ်န့ၣ် အကကျီသံပှၤညီလဲၤဃဲၤဖဲဖဲန့ၣ်န့ၣ်. အန့ၣ်ဒ့ဖိတဂၤန့ၣ် နီၢ်ကီၢ်န့ၣ် တမ့ၢ်အလီၤဘၣ်သံဘၣ်. အလဲၤဂုာ်က့ၤ PDF အဝဲအကၠိၣ်အဃိန့ၣ်, အတၢ်န့ၣ် အလဲၤထီၣ်ဒီးပှၤစၢၤလီၤကျိဖးဒိၣ်န့ၣ် ဘၣ်ဃုာ်အီၤအဃိန့ၣ်, မ့ၢ်လၢအီၤဒီးအကၠိၣ်န့ၣ်ပှၤချုး, PDF 12 ဂၤတချုးန့ၢ်ဘၣ်. အဃိန့ၣ် ခဲကဲအံၤန့ၣ် လၢဖၣ်ပူၣ်န့ၣ် ပှၤဘၣ်ဒိဘၣ်ထံးအါဝဲ, PDF တနီၤနီၤတနာ်လၢ KNU လၢ ပှၤတဲလၢ တတူာ်တိုက်ကြမယ်ဆိုပြီးတော့ ဝဲတဒူၣ်န့ၣ်ထီၣ်တဃိလံဒီး ဝဲတဒူၣ်န့ၣ်တထီၣ်တဃိဒီး ဝဲတဒူၣ်ဘၣ်ဒိနးဝဲဒၣ်န့ၣ် အဃိန့ၣ် ပယီၤနၢ် ပယီၤဖိတနီၤနီၤနာ်က့န့ၣ် အဝဲအသ့ၣ်ညါလီၤတၢ်က့ၤလီၤ. လၢဟဲရံၤတဲအီၤတဘျီန့ၣ်လီၤ ယတဲနၤ, လၢဟဲရံၤတဲအီၤတဘျီန့ၣ်လီၤ, တမ့ၢ်ဟဲရံၤန့ၣ် ဆါအီၣ်ကျိ ဆါအီၣ်ဝၣ် ကျိလၢယိၤကီၢ်, ကျိလၢယိၤကီၢ်ပူၤ ယိၤကဘၣ်လဲၤဖီၣ်ဒီး အဝဲသ့ၣ်လဲၤဖီၣ်လၢအဝဲသ့ၣ်ကစၢ်ဘၣ်လီၤ. အဆိကမိၣ်ဒၣ်အဝဲသ့ၣ် ပှၤကညီလၢအိၣ်လၢကညီကီၢ်တကပၤဒုး တကျၢၤထံကီၢ်တဘ့ၣ်တဘ့ၣ် တၢ်သိၣ်တၢ်သီဘၣ်ဒုးကနၣ်အီၣ်ဝဲသ့ၣ်ဧါ. ဝဲဒၣ်ပအိၣ်တၢ်လၢကီၢ်အမဲရကၤ ထံကီၢ်တဘ့ၣ်တဘ့ၣ်တၢ်သိၣ်တၢ်သီန့ၣ် မ့ၢ်လီၤဆီနာ်က့န့ၣ် အလီၤဆီတကဲတမှဲၤလီၤ. လၢအံၤဝဲပအိၣ်လၢကီၢ်အမဲရကၤ ပှၤ Canada ကဟဲဖီၣ်ပှၤဘၣ်, ပှၤ Canada ကဘၣ်ဟဲတဲပှၤလၢ အဝဲဒၣ်ပကစၢ်ပၢၤကီၢ်ဝံၤမးပၢၤကီၢ်လီၤ ကဘၣ်ဟဲဖီၣ်ဝဲ မတဂၤမးတလဲၤ direct ဟဲထီၣ်လီၤလၢဒွးဟဲဖီၣ်ဝဲ ဟးဖီၣ်ဝဲထံဖိကီၢ်ဖိလၢကစၢ်ကျိၤကျါတန့ၢ်ဘၣ်. အအံၤပကနၣ် KIC ကပတဲဘၣ်ဃးဒီး ပတဲဘၣ်ဃးဒီး အာဏာရှင် အဂ့ၢ်ဝံၤလံ. အဃိန့ၣ် သုက့ၤဆိကမိၣ်စ့ၢ် သုခိၣ်သုနၢ်မ့ၢ်အိၣ်မူသကဲးပဝးအိၣ်ကဲန့ၣ် သုကန့ၢ်သုထံသုကီၢ်ဒံးတဃၣ်ညါအံၤန့ၣ် က့ၤဆိကမိၣ်ပဲာ်ထံနီၤဖး. One of them. So I'm so excited to be partnering with L'Oreal on their telescopic mascara. သုနၢ်ဟူဘၣ်ခဲအံၤန့ၣ်မ့ၢ်ဝဲကညီကွဲၤလ့လိၤလီၤ. Radio Karen. ခဲအံၤန့ၣ် မုၢ်တြီၢ်ကီၢ်ရ့ၣ်သုးက့ 5 ဟီၣ်ကဝီၤလၢတၢ်ဒုးက့ၤဆူထီၣ်ကဒါအံၤ လၢကမၤပှဲၤအါထီၣ်သုးဂံၢ်ဘါအဂီၢ် ပယီၤသုးဒီးကညီဖီၣ်စုကဝဲၤကရူၢ်တဖၣ်ပာ်ဖှိၣ်ထီၣ်သး ဟဲထီၣ်ဝဲဒၣ်အါအါဂီၢ်ဂီၢ်အဂ့ၢ်န့ၣ် သုးက့ဝဲဘၣ်မူဘၣ်ဒါစံးဝဲဒၣ်န့ၣ်လီၤ. သုးမီၤစိရိၤအံၤ လၢကလဲၤထီၣ်မၤပှဲၤဂံၢ်ဘါလၢကတၢၢ်တံၢ်ဒီးဖၣ်ပူၣ်သုးကလၢၤအံၤအဂီၢ်န့ၣ် ဖဲလါဖ့ၤဘြူၤအါရံၤအသီ 10 အခါန့ၣ် လၢမဲာ်ကၠံမူၤခီတီၢ်ဝ့ၢ်အံၤတဆီ ပယီၤသုးဒီးသုးခိးကီၢ်စဲၣ် BGF, ဘူၣ်ဒးကညီသုးမုၢ်ဒိၣ် DKBA, ကညီတၢ်မုာ်တၢ်ခုၣ်ကီၣ်ကးကရၢ KNU KNLA PC တဖၣ် ပာ်ဖှိၣ်ထီၣ်သးကအိၣ်ဝဲဒၣ်လၢအဂၤ 200 ဘျဲၣ် ဟဲထီၣ်ဝဲဒၣ်ဆူကမၤမိၢ်တဃ့ၢ်ခိၣ်တကပၤအဂ့ၢ်န့ၣ် သုးက့ 5 ပှၤကတိၤတၢ်ပၢသုးခိၣ်ဒိၣ်ကီၢ်ဂ့ၢ်စီကျိၤဒိၣ်စံးဝဲဒၣ်န့ၣ်လီၤ. အပူၤကွံာ်ခံသီဒီး ပတဲယၤလၢ BGF ဟဲထီၣ်ဝဲဒၣ်လၢ ခီၣ်ဂာ်ထံလၢခီၣ်နၢ်ပူၤဘျီန့ၣ် ဟဲထီၣ်ဝဲဒၣ်ဆူ ထံဒီၣ်ထၣ်မဲာ်ပြံမဲာ်လါပှၤမ့ၢ်နီၤ, အဝဲန့ၣ်မဲာ်လါ ယီၢ်ကလိတဃ့ၢ်ခိၣ်တပၤန့ၣ် ဟဲထီၣ်ဝဲဒၣ်လၢ ပှၤနီၣ်ဂံၢ်နီၣ်ဒွးကအိၣ်ဝဲဒၣ် 200 ဘျဲၣ် တဲဝဲဒၣ် လၢတၢ်ကစီၣ်ဖျါခိၣ်ဃီဒ်တဲဝဲပာ်ဃုာ်ဝဲဒၣ်လၢ BGF ဒီး DKBA ဒီးပာ်ဃုာ်ဒီး PC အပှၤမ့ၢ်နီၤ တဲဝဲဒၣ် အဂံၢ်ဘါဒ်ကအိၣ်ဝဲဒၣ်ခံ သုသ့ၣ်ညါဘၣ်လီၤ ဖၣ်ပူၣ်န့ၣ် KNLA အဝဲဖဲလၢတၢ်တနွံညါအံၤသ့ၣ်ဂ့ၤန့ၣ် KNLA ဒီး KNDO လၢ PDF သ့ၣ်တဖၣ်န့ၣ် ဘၣ်ဒိဝဲဒၣ်အါအါဂီၢ်ဂီၢ်လီၤ. အဘၣ်လၢပှၤသိကဘီယူၤအါ, အဝဲသ့ၣ် drone မးထီၣ်ဘၣ်တၢ်ပၢၤကိၣ်မးတန့ၢ်တၢ်, ထီၣ်ဒီးပှၤ control ဒီးလီၤတဲာ်လီၤဒီး, အဃိန့ၣ် ဘၣ်ဒိဘၣ်ထံးဒီဒူၣ် သံဒီဒူၣ် ပူလီၤသးဒီဒူၣ်, ဘၣ်ဆၣ်သနာ်က့န့ၣ် ခဲခဲအံၤန့ၣ် အဝဲဒၣ် KNU complain ဝဲဒၣ်လၢ PC ဆှၢဝဲဒၣ်ပယီၤ, DKBA ဆှၢဝဲဒၣ်ပယီၤ, ဒီး BGF ဆှၢဝဲဒၣ်ပယီၤ, အဃိသတးန့ၣ် အဝဲပကတဲလဲၣ် ပယီၤဟဲထီၣ်ဒၣ် ဒီဒူၣ်ဒီထၢလၢအဖျိန့ၣ်လၢပှၤတဒူၣ်န့ၣ် ဆှၢဝဲဒၣ်ပယီၤမ့ၢ်နီၤ. က့ၤကနၣ်စ့ၢ် ပှၤဖီၣ်စုကဝဲၤန့ၣ်ဝဲဖုလဲၣ်, KNU, DKBA, PC, BGF လၢအဝဲသ့ၣ်ကိးဒၣ် KNA နာ်က့ကိးဒၣ်လၢ BGF လီၤကကဲန့ၣ် KTLA ယဲၢ်ဖု လၢမ့ၢ်န့ၣ် ယဲၢ်ဖုန့ၣ် ကိးထီၣ်ဝဲဒၣ်သၢဖုန့ၣ် အတၢ်ဆှၢပယီၤတဲဝဲဒၣ် သၢဖုန့ၣ် အတၢ်ဆှၢပယီၤ အတၢ်ဆှၢပယီၤသၢဖုန့ၣ်အီၤဒီး တဲအဝဲ တဲဆါဝဲ, အတၢ်တဆှၢပယီၤဘၣ် KTLA တဖုအီၤဒီး တကးအံၤဝဲ. အဃိသတးန့ၣ် သုကအိၣ်ခိးဝဲဒၣ် ခိၣ်နၢ်တဒူၣ်အံၤအမၤန့ၢ်သုထံသုကီၢ်ဧါ, ဒီးသုဆိကမိၣ်န့ၣ်သုကီၢ်ကန့ၢ်ဒံးဧါန့ၣ် ပဲာ်ထံနီၤဖး ပကစဲးကနၣ်ကဒီး အတၢ်ပညိၣ်လၢကထီၣ်ဝဲဒၣ်လၢကတၢၢ်ထံၣ်ဒီးဆူဖၣ်ပူၣ်ဒ်န့ၣ်ဒီး တဲဝဲဒၣ်ကန့ၣ် မၤကန့ၢ်ဆံးဆံးအဂီၢ်ဒီး တဲတဘၣ်လီၤတံၢ်ဒံးဘၣ်နီၤ. ဖၣ်ပူၣ်ဒီးကတၢၢ်တံၢ်ပယီၤသုးကလၢၤလၢပယီၤသုးပာ်ဖှိၣ်ကလဲၤမၤပှဲၤထီၣ်အသုးဂံၢ်ဘါအံၤ စးထီၣ်ဖဲအပူၤကွံာ် 2024 နံၣ်လံၤလံၤအခါန့ၣ် သုးက့ 5 ပှၤကဝီၤခးစဲးပြဲး ဒီးတဲာ်ကွံာ်ဝဲတၢ်လဲၤတၢ်က့ၤကျဲတၢ်အီၣ်တၢ်အီအကျိၤသ့ၣ်တဖၣ်အံၤအဃိ လၢကမၤမိၢ်ဝ့ၢ်အံၤတဆီ ပယီၤသုးဒီး BGF သုးပာ်ဖှိၣ်သ့ၣ်တဖၣ်အံၤ ဂုာ်ကျဲးစၢးလဲၤထီၣ်ဝဲဒၣ်အဘျီတဖၣ်အဘျီဘၣ်ဆၣ် ခီဖျိတၢ်ခိးခးအဝဲသ့ၣ်လၢကျဲတီၤအဃိ တုၤလၢခဲအံၤဆဲးလဲၤထီၣ်ဝဲတန့ၢ်ဒံးဘၣ်အိၣ်ဒံးဝဲ. ယကအဲၣ်ဒိးတဲတခါမး, ထီဘိန့ၣ် အဝဲသ့ၣ်တဲလၢ အဝဲသ့ၣ်ခးတၢ်မ့ၢ်ကၢ်စိ ပယီၤမ့ၢ်ဟဲထီၣ်ဒီဒူၣ်န့ၣ် DKBA တဆှၢဘၣ်သ့ၣ်ဂ့ၤ DKBA ဆှၢလီၤ. ပယီၤဟဲထီၣ်ဒီဒူၣ်လံန့ၣ် အဝဲသ့ၣ်တၢ်ဆိကမိၣ်န့ၣ်ဟဲယၤ assume, assume ဝဲဒၣ်လၢ ပှၤဒူၣ်ဟဲထီၣ်ဖျိန့ၣ် ခီဖျိလၢ DKBA အဃိလီၤ. ပှၤဒူၣ်ဟဲထီၣ်ဖျိန့ၣ် ခီဖျိလၢ KNA အဃိလီၤ, BGF အဃိလီၤ. ထီၣ်ဖျိန့ၣ် ခီဖျိလၢ PC အဃိလီၤ. ယကတဲသု, ကဲသိးဒီးလၢန KNU တဒူၣ်အံၤအစုကဝဲၤတမီၣ်အံၤ DKBA BGF မ့ၢ်ဘၣ်သးမၤပျီမၤရှဲအဝဲသ့ၣ်န့ၣ်မး, ပှၤမၤပျီမၤရှဲအဝဲသ့ၣ် ပျီလၢအထုးလံ. ဘၣ်လဲၣ်န့ၣ် အဝဲသ့ၣ်ဂဲၤဝဲဒၣ် နိုင်ငံရေး မနုၤလဲၣ်သ့ၣ်ညါ, ဂဲၤအီၣ်ဝဲဒၣ်ကမျၢၢ်အထူအလွဲ, ဂဲၤအီၣ်ဝဲဒၣ်ကမျၢၢ်အတၢ်အိၣ်တၢ်ဆိးအလီၢ်, ဂဲၤဖှီၣ်ဝဲဒၣ်ကမျၢၢ်အဃိန့ၣ် DKBA PC လၢ BGF သ့ၣ်တဖၣ်န့ၣ် အိၣ်လၢအကစၢ်လီၤလီၤတလိၣ်ခးပယီၤဘၣ်န့ၣ်ဧါ. အအံၤအဝဲသ့ၣ်အစုမူဒၣ်လၢပယီၤမ့ၢ်အထီၣ်မ့ၢ်အါန့ၣ် ဘၣ်လီၤပှၤတဒူၣ်န့ၣ်လီၤစၢ, အသဲၣ်သ့တအိၣ်ဘၣ်နာ်က့, ပှၤတဒူၣ်န့ၣ်လီၤစၢ. အဃိန့ၣ် ပမ့ၢ်သ့ၣ်ညါလၢ ပှၤတဒူၣ်န့ၣ်အဆှၢပယီၤလီၤန့ၣ်, ပကစၢ်ပှၤကလုာ်အကျါန့ၣ် DKBA န့ၣ်နီၤ, ပိာ်ဘံၣ်အပှၤန့ၣ် အမ့ၢ်ဆှၢပယီၤ, အဝဲသ့ၣ်တဲလၢပိာ်ဘံၣ်အပှၤန့ၣ် ဆှၢပယီၤ, အသဲၣ်သ့အီၤဒီးတထံၣ်ယံၤဘၣ်. OK ဆှၢထီၣ်ဝဲ, ပိာ်ဘံၣ်အပှၤဆှၢပယီၤန့ၣ် အဝဲသ့ၣ်န့ၣ် အိၣ်လၢဖၣ်ပူၣ်တဒူၣ်န့ၣ်သံလၢာ်လၢထုးလံ. အဘၣ်လဲၣ်, ပှၤတဒူၣ်န့ၣ် ပှၤကညီလၢအလီၢ်လံၤလဲၣ်လဲၣ်လီၤ. သုးက့ယဲၢ်ဒီတဘ့ၣ်ဟးဖျိး သုးက့ယဲၢ်ဒီတဘ့ၣ်န့ၣ် ဆှၢကျဲဘၣ်ခဲလၢာ်. နကွၢ်လၢသုးက့ဃုဒီး DKBA ပှၤတဲလၢ အကျိၣ်ထူဘီတဖှဲးန့ၣ် မၤသကွါလၢပယီၤ, နဒးဘီန့ၣ် ပှၤတဒူၣ်န့ၣ် မ့ၢ်မၤသကွါလၢပယီၤ မ့ၢ်သးက့ၣ်လၢဒးဘီအဖီခိၣ် မ့ၢ်သးက့ၣ်လၢ KNU အဖီခိၣ်, ဒ်သိးဒီး KNU သးဟ့အဝဲသ့ၣ်န့ၣ်, နဒးဘီအပှၤတဒူၣ်န့ၣ် ကလဲၤစံၣ်ဖဲလဲၣ်, လဲၤလၢညါ DKBA ခးလၢလီၢ်ခံဒ်သံလၢာ်. နကွၢ်စီၤမ့ၢ်ထွဲတဲဝဲဒၣ်န့ၣ်မး, န PC တဖှဲးန့ၣ် တဲဒၣ်ပှၤကၠီၤကးဒီဒူၣ်, မ့ၢ်အဘျီဒ်န့ၣ် တဲဒၣ်ပှၤဒူၣ်န့ၣ် မၤအီၣ်စံးပှၤ, နစီၤမ့ၢ်ထွဲအကျၢၤမတၤဒ်လဲၣ် ဆ့ၣ်နီၤအီသံးလီၤ. ဆ့ၣ်နီၤအီတပှၢ်သ့န့ၣ်, အဝဲဒၣ်ကဘုထီၣ်မတၤဒ်ထီၣ်, အဝဲသူၣ်အိၣ်လၢတၢ်ဆါမတၤဒ်တၢ်ခဲဆၢအီၣ်လံ. အဃိန့ၣ် ယအဲၣ်ဒိးတဲဘၣ်သးကမျၢၢ်ထံဖိကီၢ်ဖိန့ၣ်, ပှၤဖီၣ်စုကဝဲၤအိၣ်ယဲၢ်ဖု, အဆှၢပယီၤသၢဖု, က့ၤဆိကမိၣ်စး, သုကန့ၢ်သုကီၢ်ဒံးဧါတခါညါအံၤ. ဟါ, နသုကအဝဲကန့ၢ် သုကန့ၢ်သုကီၢ်ဒံးဧါ. သုမ့ၢ်ကဲသိးဒီးလၢသုခိၣ်သုနၢ်ဒုးတဲလၢလၢ, ပှၤဖီၣ်စုကဝဲၤယဲၢ်ဖုန့ၣ်, သၢဖုဆှၢပယီၤ တဃၣ်ညါအံၤန့ၣ် သုကလိၤလးဒံးဧါ, ပှၤကညီဖိ. သုလဲၤဒုးတၢ်လၢတၢ်မဲာ်ညါန့ၣ် သုသံလၢမတၤဒ်အဂီၢ်လဲၣ်. တၢ်တခါလၢမ့ၢ်အီၤလၢဆဲးတအိၣ်ဘၣ်န့ၣ် ဘၣ်လဲၤသံဘၣ်လဲၤသံခလီ. အဆၢဖှိၣ်သ့ဝဲလဲၣ်, သးဟ့လီၤဝဲဒၣ်သးဒ်န့ၣ်, မၤနးဝဲဒၣ်လၢကမျၢၢ်တဒူၣ်န့ၣ်. ခဲကနံၣ်အံၤန့ၣ် လၢသုးက့ယဲၢ်တကပၤန့ၣ် ကမျၢၢ်ဘၣ်ကွၢ်ဆၢၣ်မဲာ်လၢကဘီယူၤ, သုးက့ဃုတကပၤ ကမျၢၢ်ဘၣ်ကွၢ်ဆၢၣ်မဲာ်လၢကဘီယူၤ. အဝဲသ့ၣ်အီၤကဒဲကဒဲအီၤန့ၣ် ဟးကူၣ်အၢကူၣ်သီတၢ်လဲလိာ်. အဝဲသ့ၣ်ကဲ အာဏာရှင် လီၤဒီး အဝဲသ့ၣ်မၤတၢ်မ့ၢ်တန့ၢ်ဘၣ်တခါန့ၣ်, တီၢ်ထီၣ်လၢ DKBA အဖီခိၣ်, တီၢ်ထီၣ်လၢ PC အဖီခိၣ်, တီၢ်ထီၣ်လၢ BGF အဖီခိၣ်, BGF, DKBA, PC န့ၣ်တၢ်ဟူဧါ, ဆီၣ်လီၤသးလၢအဝဲသ့ၣ်ဖီခိၣ်န့ၣ် အါတလၢလံ. ပဝဲဒၣ်ပအိၣ်လၢကီၢ်ချၢလံပသ့ၣ်ညါ, ပတၢ်အိၣ် ပတၢ်အဲၣ်ပ, ဝဲဒၣ်ပှၤန့ၣ် တလိၣ်လၢပကစၢ်ပှၤကလုာ်ဘၣ်. Human being, ပှၤကညီတဂၤန့ၣ် ကၣ်ပျံၤဂ့ၤ, ကီၤလၤဝါဂ့ၤ, စပ့နံၤဂ့ၤ, တလၢၤဂ့ၤ, ပယီၤဂ့ၤ, ပှၤကညီကလုာ်ဂ့ၤ, အဝဲဒၣ်ဟ အမ့ၢ်ဘၣ်ကီဘၣ်ခဲန့ၣ် ပမ့ၢ်ထံၣ်န့ၣ် ပဟးဆှဲးတသ့ဘၣ်. ပကဘၣ်တဲ ပဝဲဒၣ်တၢ်တဲလၢပတဲတဒူၣ်အံၤန့ၣ် ပတဲန့ၢ်တၢ်လၢကမျၢၢ်လၢအါထီၣ်ကိာ်ပူၤတဘူၣ်ဘၣ်အဃိတဒူၣ်န့ၣ်လီၤ. နကွၢ်မး နလဲၤဝ့ၤဖးယဲၢ် ပှၤလဲၤဖီၣ်လၢယကီၢ်ပှၤမၤသံနၤ, ဘျီဒ်ဒီးပှၤအိၣ်လၢလၢသီလဲၤထါတဒူၣ်န့ၣ် မ့ၢ်တဲလီၤတၢ်ကစီၣ်တဘျီလဲၣ်ခံဘျီန့ၣ် ပှၤကိးထံၣ်လၢပၢၤကီၢ်ဂၢၤကီၢ်ထံကီၢ်လီၤ. ပှၤဟ့ၣ်ပလီၢ်ပၠး ဘၣ်စဲထိယၤလၢမံ တုၤလၢကမျၢၢ်တၢ်တူၢ်ဘၣ်ကမျၢၢ်တဲတန့ၢ်ဘၣ်န့ၣ် ဖဲလဲၣ်တၢ်ပၢတၢ်ပြးဖဲလဲၣ် ဥပဒေ လါစ့ ဘာဥပဒေလါစ့နဲ့သွားနေတာလဲ စစ်အာဏာရှင်ဥပဒေလါစ့နဲ့သွားတယ်ဆိုတော့ ဘာဖြစ်လို့စစ်အာဏာရှင်ကိုတိုက်ထုတ်နေရတာလဲ ဘာဖြစ်လို့စစ်အာဏာရှင်ကိုတိုက်နေရတာလဲ အတတူၢ်ဝဲဟးဧိၤ အဃိန့ၣ် ယအဲၣ်ဒိးဟဲတဲဝဲဒၣ် ဘဲကျိးဟံၣ်အူအီၣ်, ဒွးဘၣ်ဝဲအံၤ ဟံၣ်ဘူးလိာ်သးလဲလဲဒုး အဃိန့ၣ် ယအဲၣ်ဒိးတဲဘၣ်သးဒီပုၢ်ဝဲၢ်သ့ၣ်တဖၣ်န့ၣ် တၢ်တဲ, ကဲသိးယတဲဒၣ်အံၤန့ၣ် အဘျုးအိၣ်ဝဲ, အဘျုးအိၣ်အဃိသတးန့ၣ်, အဝဲဒၣ်ခိၣ်နၢ်လၢသုးက့ယဲၢ်န့ၣ်, လၢသီလဲၤထါသ့ၣ်ဂ့ၤန့ၣ်, လၢသုးက့သၢသ့ၣ်ဂ့ၤ, သုးက့တၢမ့ၢ်ဂ့ၤ, သုးက့ခံမ့ၢ်ဂ့ၤန့ၣ်မး, အကအိၣ်ဖှိၣ်လီၤန့ၣ်, တဲဝဲဒၣ် ပှၤကညီလၢ ပတဲဒၣ်တနံၤညါအံၤန့ၣ် ဒိတၢ်ဂီၤလၢဝဲတန့ၢ်ဘၣ်. ဝံၤလီၤဒ်န့ၣ်, အဝဲဒၣ်ပတဲဒၣ်ခဲအံၤန့ၣ် ပှၤဒိ video တန့ၢ်ဘၣ်. ဘၣ်န့ၣ် ပှၤကညီလၢမ့ၢ်လဲၤဆှၢန့ၢ်စကဲမူတၢ်ကစီၣ်တဂၤန့ၣ် ပခံအီၣ်, ပကအီၣ်လီၤအီၤ, ပခံန့ၢ်အရ့, ပှၤပျံၤစကဲမူတဂၤလီၤ. တၢ်လၢပကဲခိၣ်ကဲနၢ်န့ၣ် ပမ့ၢ်မၤတၢ်မ့ၢ်တၢ်တီတၢ်တီတၢ်လိၤန့ၣ်, ပှၤတဂၤန့ၣ် တဲဖဲတၢ်ဖဲကတဲ, ပမ့ၢ်တအီၣ်ဆွဲဘၣ်ပသးတဃဲးဘၣ်. အဘၣ်လဲၣ် အဘၣ်တဲဆိယဲၢ်ထီၣ်ဆိလၢယမံၤ, လၢစကဲမူမ့ၢ်, လၢမဲၢ်ရၤမိၢ်, မဲၢ်လးအူ, ဘဲကျိး အံၤပတဲဒၣ်ဝဲအံၤန့ၣ်နီၤ, သုတဘၣ်လိၣ်လဲၤတဲဘၣ်စကဲမူတဂ့ၤ, တဲဒၣ်ဝဲအံၤန့ၣ် စကဲမူ မ့ၢ်သ့ၣ်ညါဒုး, မ့မ့ၢ် အိၣ်ပျံၤစကဲမူတဂၤလီၤဒီး သးပှၢ်ဒိၣ်တံၢ်ယဲၢ်, သးပှၢ်ဒိၣ်အထီတံၢ်ယဲၢ်, လၢပှၤဒီမိၢ်ဝၤအ့ၣ်လိာ်သး, ပှၤဒီမိၢ်ဝၤအဲၣ်ဘၢလိာ်သးအ့ၣ်လိာ်သးတခါန့ၣ်, ယလဲၤတဲလၢယတၢ်ထံၣ်အဖီခိၣ်ဒ်သိးလၢယလဲၤတဲပၠးဒၣ်လၢတၢ်ဂ့ၢ်တၢ်ကျိၤလၢ အဝဲဒၣ် ဝၤတဂၤန့ၣ် တဂ့ၤနီတထံၣ်ဘၣ်, ပှၤဟံးန့ၣ် နဘၣ်သးခုယတဲတၢ်ခါန့ၣ်မး, ပှၤကညီလၢပာ်ထီၣ် video ဂၤန့ၣ် သးပှၢ်ကိးထံၣ်ဒံး, အဘၣ်လဲၣ်န့ၣ်, ခီပညီန့ၣ် စကဲမူမ့ၢ်တတဲတၢ်ဂ့ၢ်တခါန့ၣ်ဘၣ်န့ၣ် ပှၤတဒူၣ်န့ၣ် တဘၣ်လဲၤသးပှၢ်ယၤ, ခီဖျိစကဲမူတဲန့ၣ် ပှၤလဲၤသးပှၢ်ဟံၣ်ဒီး, သးပှၢ်တဒူၣ်နာ်က့ အဝဲပျံၤယၤတဂၤလၢ်, တလိၣ်ပျံၤယၤဘၣ်ယၤန့ၣ်, ယၤန့ၣ် သုကဘၣ်မၤတၢ်မ့ၢ်တၢ်တီန့ၣ် ယကဲလီၤ. ဒီးပှၤခူၣ်ထူလီၢ်တဒူၣ်န့ၣ် ကဘီယူၤတဟဲ, ကဘီယူၤဟဲလၢကမျၢၢ်ဘၣ်ဖှီၣ်ဘၣ်နးလၢ အတၢ်အီၣ်တၢ်အီတအိၣ်ဘၣ်, ဟံၣ်တအိၣ်ဃီတအိၣ်ဘၣ်တဒူၣ်န့ၣ် ကဘီယူၤဟဲလဲလိာ်. မ့မ့ၢ်လၢပှၤလဲၤခူၣ်ထူခူၣ်လၢ ပှၤဘျၢၣ်တပှၢ်တၢၢ်ထံကျိဒီဘိဒုန့ၣ်, တၢ်လီၢ်တဒူၣ်န့ၣ် ပှၤတလဲၤတုၤလီၤ, ဘိပှၤတလဲၤတုၤလီၤတၢ်နီတမံၤ. မ့ၢ်ဘျီဒ်န့ၣ်န့ၣ်မး, စကဲမူမ့ၢ်တဲလီၤတၢ်လၢဒဲကဝီၤပူၤတၢ်ဂ့ၢ်တခါတခါအံၤန့ၣ်, အဝဲသ့ၣ်အလိၤဃုသ့ၣ်ညါပၠး, မတၤတဂၤဆှၢန့ၢ်စကဲမူတၢ်ကစီၣ်လဲၣ်, အဝဲသ့ၣ်န့ၣ်, ယတဲလီၤတၢ်ဂ့ၢ်တခါန့ၣ် အဘၣ်အကမၣ်န့ၣ် အကဖြေရှင်းဝဲဒၣ်တမ့ၢ်ဘၣ်. ဟးလိာ်ဃုထံၣ်ဆိလၢလၢမတၤတဂၤဆှၢန့ၢ်တၢ်ဂ့ၢ်လၢဘျီခးဖီၣ်ဝဲဒၣ်, နသုကွၢ်ဝဲလၢအဝဲသ့ၣ်အကံၢ်အကီန့ၣ်, မတၤဒုကလဲၤထီၣ်လဲၤထီလဲၣ်, မတၤဒုမးတလဲၤထီၣ်လဲၤထီဘၣ်. မုၢ်လၢ်သုထံသုကီၢ်တဂ့ၤ. သုအိၣ်လၢယိၤကီၢ်ပူၤသ့တဒူၣ်န့ၣ် မၤယိၤကီၢ်တၢ်ဂီၤခိၣ်န့ၣ်, သုမ့ၢ်မုၢ်လၢ်တၢ်လၢသုခိၣ်သုနၢ်တဒူၣ်န့ၣ်ယါ, အိၣ်လီၤတၢ်လၢသုကဘၣ်စးဒးပၠးဖျိးဝဲကိးဂၤဒဲး. သုမၤတၢ်တဒူၣ်န့ၣ်မ့ၢ်တသ့ဘၣ်န့ၣ်မး, တဃၣ်ညါန့ၣ်ကဲပှၤကုၢ်န့ၣ် ဘျီန့ၣ်စံၣ်ဖဲကဘီယူၤဖီလာ်လဲလိာ်န့ၣ်, ဘျီန့ၣ်သုဒံၣ်သုဖိန့ၣ် ဃၣ်ညါသ့လံာ်နီတဂၤလၢၤဘၣ်, ကၠိအိၣ်လၢၤဘၣ်, တၢ်ဆါဟံၣ်တအိၣ်လၢၤဘၣ်, တၢ်သုတၢ်အိၣ်မူအပူၤလၢသုကဘၣ်မံမီၢ်ဒၣ်တၢ်သဘျ့န့ၣ်, သုတမံမီၢ်ဘၣ်လၢၤဘၣ်န့ၣ်. အဃိန့ၣ် နၤလၢဂ့ၤကိးဂၤဒဲး ဘၣ်ဃးဒီးဟဲရံးတၢ်ဂ့ၢ်ဒုး, ယတဲဘၣ်ပှဲၤအံၤလီၤ. ဒးဘီန့ၣ် ဃ့ဘါထုကဖၣ်န့ၢ်လၢအဂီၢ် ကအိၣ်ဆူၣ်အိၣ်ချ့ခီ, နကမၢဒးဘီအိၣ်ဆူၣ်အိၣ်ချ့ဘျီဟးမၤသံတၢ်န့ၣ်, နဘါနၤန့ၣ်, နဘါတၢ်ကဲတဘၢဘၢန့ၣ်, ယကစၢ်ဂီၢ်မးယဘါတမုာ်ဘၣ်. ယၤန့ၣ် ယမ့ၢ်တူၢ်ဘၣ်တၢ်ဆီၣ်သနံးန့ၣ်, ယတဘါတၢ်လၢယကစၢ်ဘၣ်. ယဟးတီၣ်ထီၣ်တၢ်ထုကဖၣ်လၢပှၤအိၣ်အီၤ ဟးစဲးဖိလၢ တၢ်အိၣ်ဖှိၣ်သရၣ်တဂၤတဂၤအိၣ် ဟးစဲးဖိလၢ မုၢ်ဂၤသးပှၢ်ဖံသးပှၢ်လၢအဲၣ်တၢ်ဘူၣ်တၢ်ဘါန့ၣ်အိၣ် မၢဃ့ဘါထုကဖၣ်တၢ်လၢယဂီၢ်ဃီ ယကစၢ်ဃ့မးတမုာ်ဘၣ် ယကလဲၤဃ့န့ၢ်လၢဒးဘီအဂီၢ်လၢကျဲမတၤဒ်လဲၣ်. အဃိန့ၣ် နၤလၢဂ့ၤကိးဂၤဒဲး ယွၤကဆိၣ်ဂ့ၤနသု. ခိၣ်နၢ်ဒီဒူၣ်လၢအမၤတၢ်မ့ၢ်တၢ်တီနာ်က့ထီဒါတၢ်တဘူၣ်ဘၣ် အပျံၤတၢ်သံကိးဂၤဒဲး, ဒီးတၢ်သံဒုးအပျံၤကိးဂၤဒဲးလီၤ ယဆိကမိၣ်တၢ်ဝဲသံန့ၣ်တဘျီလီၤဒီး အဃိန့ၣ် OK, OK နၤလၢအဂ့ၤ.